ဂီၤလၢဂ့ၤ, ဂီၤလၢဂ့ၤ, ကၠီအိၣ်ဆူၣ်အိၣ်ချ့. ပခဲတဲဒီးတၢ်ကစီၣ်ဒီးလီၤ တနံၤညါအံၤ. လဲၤက့ၤကီးလံ. ဘၣ်က့ၤကွၢ်ကဒါသ့ကၠီ. Just a regular brother, just a regular man. အိၣ်ခိးအါထီၣ်ကညီစဲးဖိနီၤ. အမ့ၢ်လီၤ brother, ယၤန့ၣ် တဲတၢ်မ့ၢ်တၢ်တီလဲၤလဲၤလီၤ. အထီၣ်ထါမ့ၢ်တအိၣ်ဘၣ်န့ၣ် တတဲဘၣ်. ဂီၤနံၤဟါလၢအဂ့ၤ, ဂီၤနံၤဟါလၢအဂ့ၤနီၤ, ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲး, ပကဟဲတဲသကိးတၢ်ကစီၣ်စဲးတမှဲၤအံၤ ဆိကမိၣ်န့ၣ် ပှၤအါဒံအါဂၤဒုးကတဲဝဲဒၣ်အိၣ်လံ ဘၣ်ဆၣ်သနာ်က့ လၢပဝဲ လၢပဝဲ scam ပှၤကညီတနီၤဟီဒုးန့ၣ်နီၤ အဝဲကွၢ် အဝဲအဲၣ်ဒိးကွၢ် scam တဂၤလီၤအဃိသတးန့ၣ် scam ဘၣ်တဲန့ၢ်အီၤမ့ၢ်နီၤ. ဖဲမဟါကယကိးဝဲဒၣ်ဟုသုးဒိးငါန့ၣ် ယကိးလဲၣ် က့တၢ်မတီၤဧါ, ဟါ က့တၢ် ဟါ က့စါတၢ်, အဝဲဒၣ် က့စါတၢ်မတီၤဧါ, အဝဲဟဲ comment လီၤန့ၢ်က့ၤလၢ YouTube ပူၤအံၤန့ၣ် thank you very much နီၤ. အဝဲဒၣ်ယသးခုဒိၣ်မးနီၤ, အဝဲဒၣ်လၢယဖးပယီၤ ယတဲပယီၤတလိၤဘၣ်နာ်က့န့ၣ် သုဂုာ်ကျဲးစၢးနၢ်ပၢၢ်ယၤ, ဒီးခံခါတခါန့ၣ် နသုဂုာ်ကျဲးစၢး ဟဲ comment လီၤက့ၤလၢယ video ဖးလၢ်လၢ အဝဲဒၣ် အခီပညီဒ်လဲၣ်ဒ်လဲၣ်မ့ၢ်နီၤ. အဃိသတးန့ၣ် ယသးခုဒိၣ်မးနီၤ, ယသးခုဒိၣ်မး ယစံးဘျုးဘၣ်နသုကိးဂၤဒဲးလီၤ. Wait for me, next 5 minutes I will break. အဝဲဒၣ်တနီၤ အဝဲဒၣ်က့နီၤ, က့စါတၢ်နီၤ, က့စါတၢ်, အဝဲဟဲတဲကျၢၤကဒါယၤအဃိန့ၣ် ယတၢ်ဘျုးဖးဒိၣ်နီၤ. ဝဲ comment လီၤလၢ YouTube ပူၤမ့ၢ်နီၤ, အဃိသတးန့ၣ် အဝဲ ယကဘၣ်တဲဘၣ်ထီၣ်က့ၤ က့စါနီၤ, က့စါ အတဲဒၣ်န့ၣ် အဝဲဟဲတဲယၤတဂၤမ့ၢ် scam တဲဝဲဒၣ် က့စါ, လၢအဝဲကွဲးထီၣ်ခိၣ်န့ၣ် လၢပှၤကညီကျိာ်န့ၣ် က့စါတဲ ပံၤပံၤသၣ်သၣ်ခီ တဲဝဲဒၣ်. ဟုတ်ကဲ့ အခုကတော့ သိပြီဆိုတော့ ပီပီသသကို ခေါ်မှာ သိလား၊ ပီပီသသကို ခေါ်မှာ။ ကြေးစားစစ်သားနော်၊ ကြေးစားစစ်သား၊ ကြေးစားစစ်သားကို ထောက်ပံ့ချင်တယ်ဆိုရင် မမိုးဆီမှာ သွား။ သူ့ဆီမှာ စီးပွားရေးစစ်သားလည်း ရှိတယ်၊ ကြေးစားစစ်သားလည်း ရှိတယ်နော်။ အရင်ကဆိုရင် ကြေးစားစစ်သား ငါတို့ ကရင်ပြည်နယ်မှာ မရှိဘူး။ အခုက ရှိလာပြီ။ အရင်ကဆိုရင် ရုရှားမှာပဲ ရှိတယ်နော်။ ကြေးစား၊ ကြေးစား တၢ်တဝီညါဒုး ကိးကလီဝဲက့ၤလီၤနီၤ. ကြေးစားတပ်နီၤ. တနီၤနီၤန့ၣ် ဟဲကွဲးဒၣ်ကဲအံၤဒ့, I like you talking တဲဒၣ်, I learn Burmese language a lot from you တဲဒၣ်, sister, God bless you. နယဆိကမိၣ်ဒုး အဝဲဒၣ်ပှၤဟဲ learn Burmese language လၢယအိၣ်ဒုး အဝဲတအိၣ်အါဘၣ်အံၤနီၤ. ယဘၣ်ဟး learn လၢပှၤအိၣ်လီၤ. ဘၣ်ဆၣ်သနာ်က့ တမံၤဂ့ၤတမံၤဂ့ၤ သုပသ့ၣ်ညါလီၤ Burmese language န့ၣ်, Burmese language န့ၣ် အဝဲကဲဒၣ်တမ့ၢ်ပ first language ဘၣ်. ဒီး English နာ်က့ တမ့ၢ်ပ first language ဘၣ်. အဃိန့ၣ်ဒီး တၢ်ကတိၤတခါဂ့ၤတခါဂ့ၤလၢတမ့ၢ်ပ first language ဘၣ်န့ၣ် we try to speak ပဂုာ်ကျဲးစၢးတဲလၢအဂ့ၤကတၢၢ် ဒ်သိးဒီးပှၤကနၢ်ပၢၢ်ပှၤ ဒ်သိးဒီးပကသ့အါထီၣ်အဃိန့ၣ်ဒီး ပှၤတနီၤနီၤဒုး အဝဲဒၣ် ပှၤတနီၤနီၤဒုးကတဲလၢ စကဲမုၢ် ဗမာ မတတ်ဘူး ဗမာ ပြောနေတယ်။ ဟုတ်တယ်နော် ဗမာပြောနေတယ်။ သူတို့ ဒီလိုမျိုး ပြောမယ်။ စကဲမုၢ်က ဗမာစကားကို ကြိုးစားပြီး ပြောနေတယ်ဆိုရင်တော့ နားထဲမှာ ဝင်လို့ရတယ်နော်။ အခုက ဘာလဲ စကဲမုၢ်က ဗမာစကား မပြောမတတ်ဘူး ပြောချင်တယ် ဘာတွေနဲ့ ဟုတ်တယ် ကျမပြောချင်တယ်။ ကျမ ရာသူတဲ့စကားကို ကျမ နားမလည်ဘူးဆိုရင် ကျမ ရာသူ ကျမ ရာသူက ကျမကို ဘာပဲ လုပ်ချင် ပြောချင် သူတို့ ပြောလို့ ပြောမယ်ဆိုရင် ကျမ နားမလည်ဘူးလေ။ ဟုတ်တယ်မဟုတ်လား။ ကိုယ့်ရာသူစကားတော့မှ ကိုယ်မတတ်ဘူးဆိုရင် မဖြစ်နိုင်ဘူးလေ။ အခုတော့ ကျမ ဗမာစကား များများပြောမယ်။ များများပြောလဲ live ပေါ်ကတော့ များများ မပြောဘူး။ ဘာဖြစ်လို့လဲဆိုတော့ ကိုယ့်ဘာသာစကားကို အရင်ပြောမှ ကိုယ့်ဘာသာစကားကို ကိုယ်လေးစားမှနော်။ အဃိသတးန့ၣ် ပှၤကညီတနီၤတဲ စကဲမုၢ်တဲပယီၤတဘၣ်ဘၣ် ဆဲးတဲသးတဲ စကဲမုၢ်တဲပယီၤတဘၣ်ဘၣ် ဆဲးတဲသးနာ်က့န့ၣ် စကဲမုၢ်တဲပယီၤပှဲၤတိၢ်လဲၣ်န့ၣ် ဘၣ်သးတဲမနုၤလဲၣ် သုနၢ်ပၢၢ်ကိးတိၢ်ဒဲးလီၤနီၤ. မ့မ့ၢ်တဲမ့ၢ်တဘၣ်ဘၣ် လံၤတက့ၤမျိုး ဆိကမိၣ်ယတဲနာ်က့သုတနၢ်ပၢၢ်ဘၣ်မး. ကြိုးစားပြောမယ် ပြီးတော့လည်း စာလည်း များများဖတ်မယ်နော် ဗမာ။ တမ့ၢ်တၢ် live ပေါ်မှာတော့ များများမပြောဘူး။ ဒီ မင်းအောင်လှိုင် သမီး မမိုးကို ပြောမှ ဗမာစကားပြော ဘာဖြစ်လဲဆိုတော့ သူက ကရင်နားမလည်ဘူးလေ။ ကရင်နားမလည်ဘူးဆိုတော့ ဗမာလိုပဲ ပြောရမှာပေါ့။ သူက ကျမ ကရင်ပြောတာ သူနားမလည်ဘူး။ သူတခါတလေ သူပြောတယ် အော် စကဲမုၢ်က ဒီလိုမျိုးပြောတယ် ပြောတယ် ဒီလိုမျိုးပြောတယ်။ စကဲမုၢ်စကားမှ သူနားမလည်ဘူး။ သူပြန် debate လုပ်မယ်ဆိုရင် တလွဲစီပဲလေ တခြားစီပဲ။ စကဲမုၢ် ဗမာစကားပြောတော့မှ သူပိုနားလည်သေးတယ်။ ကရင်စကားပြောတော့မှ သူနားမလည်ဘူး။ နော် အဲ့ဒီတော့ ကြိုးစားစကားပြောမယ်နော်။ ကျမကို လာ judge ချင်တယ်ဆိုရင် judge လုပ်ရတယ်။ နင်တို့ judge မယ့် ကျမရဲ့အားပဲနော်။ ဘၣ်သးဟဲဒုၣ်ဒွဲၣ်စံးလၢယတဲပယီၤကျိာ်ဧါ, ဟဲတဲဟီ အါဘၣ်လဲၣ်. အဝဲကဲဒၣ်တၢ်လၢလၢ hater နီၤ. You want to be success, if you want to be success, you need to have a hater. You don't have a hater, you never be success. နသ့ၣ်ညါ. အဃိသတးန့ၣ် နမ့ၢ်အဲၣ်ဒိးနဖျိးစိန့ၣ် နကဘၣ်အိၣ်ဒီးပှၤကညီလၢအသးဟ့နၤ, ကကဲန့ၣ်မးန competition ကဘၣ်အိၣ်လၢပှၤကညီတဂၤမး နဖျိးစိသ့. အဃိန့ၣ်တဲခီ, စကဲမုၢ်တဲပယီၤတဘၣ်ဘၣ် ဆဲးတဲသးမ့ၢ် ကကြိုးစားမယ်နော်. နောက် 2 လ 3 လဆိုရင် စကဲမုၢ်က ဘယ်လိုမျိုးလဲဆိုတာ နင်တို့တွေ့မယ်. သိလား, ဗမာစာ များများဖတ်မယ်, ဗမာစာ များများပြောမယ်. ဒါပေမဲ့ ကျမပြောထားတဲ့ဟာ အကုန်လုံးကတော့ မပီဘူးဆို များများ အကုန်လုံး မပီဘူးဆိုတာ ကျမသိတယ်။ ဒါပေမဲ့ ကျမ ဘာပြောချင်တာလဲဆိုတာလည်း နင်တို့ နားလည်တယ်၊ နင်တို့ သိတယ်ဆိုရင် ပြီးတာပဲ၊ မဟုတ်ဘူးလား။ ဒီ အမေရိကန်မှာလည်း ကျမတို့ အင်္ဂလိပ်စကားပြောတယ်လည်း ဒီလိုပဲ broken English ပဲနော်။ Pronunciation လား၊ ဒါမှမဟုတ် sentence လား၊ ငါတို့ သုံးလို့မတတ်ဘူး။ Broken English အကုန်လုံးပဲ၊ ဗမာစကားပဲ broken English ပဲ၊ နင်တို့ နားလည်တော်ပြီပေါ့ရှင်နော်။ ရှင်းတယ်နော်။ အဃိသတးန့ၣ် ပှၤကညီတဂၤတနံၤညါအံၤ ထံၣ်လၢ live ခိၣ်လၢဝဲတဲဒၣ်လၢ ပှၤကညီတနီၤနီၤအိၣ်လၢကီၢ်အမဲရကၤန့ၣ် တဲဒၣ်အတၢ်ဖးပယီၤ အတၢ်ဖးပယီၤတဘၣ်ဘၣ် တဲဒၣ်အဃိန့ၣ် ပကဖးပၠး ပကရှင်းပြပါအီၤ။ ဗမာစာဆိုရင်တော့ များများပြောတတ်တယ်၊ များများဖတ်တတ်တယ်။ ဒါပေမဲ့ စကားပြောမယ်ဆိုရင် သိပ်မပီတာတော့ရှိတယ် ဒီလိုမျိုးနော်။ အဲ့ဒီအကိုကြီးက ဒီလိုမျိုးဖတ်ပေးတဲ့အတွက်လည်း ကျေးဇူးတင်ပါတယ်ရှင်။ ဘၣ်ဆၣ်သနာ်က့ဒီး ဘာသာစကားဆိုတာ အရေးကြီးတယ်နော်။ တၢ်လၢတၢ်ကတိၤကျိာ်န့ၣ် အရ့ဒိၣ်မး။ အဃိန့ၣ်ဒီးလၢဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲးနီၤ, ပကမၤလိအါထီၣ်ဝဲဒၣ် ပကမၤလိအါထီၣ်ဝဲဒၣ်ပှၤတၢ်အကျိာ် ဝဲဒၣ်ပအိၣ်လၢယိၤကီၢ်န့ၣ်နီၢ် ပကြၢးတဲယိၤဘၣ်. ဘၣ်န့ၣ် ပအိၣ်လၢကီၢ်ပယီၤ ပကြၢးတဲပယီၤဘၣ်, ဖဲအိၣ်လၢကီၢ်အမဲရကၤ ပကြၢးတဲကျိာ်ဝဲဘၣ်, ပကြၢးတဲ Spanish ဘၣ်, ပကြၢးတဲဝဲဒၣ်တၢ်အကျိာ်ဘၣ်လၢ အဝဲဒၣ်ဖးအိၣ်မ့ၢ်နီၤ. တၢ်လၢတၢ်အကျိာ်န့ၣ် နသူန့ၢ်အချိန်မရွေးလီၤ. ကဲသိးတရိးနာ်က့ နသူန့ၢ်လီၤ. ကဲသိးတၢ်ကျိာ်တမံၤဘၣ်တမံၤန့ၣ် နသူသ့လီၤ. ကဲသိးကီၢ်အမဲရကၤလၢညါခါန့ၣ် ပမၤအီၣ်ကျိၣ်စ့န့ၣ်မ့ၢ် ပမၤအီၣ်ကျိၣ်စ့လဲၣ် ပမၤန့ၢ်ဝဲဒၣ်ပှၤ translate လီၤ. ပမၤအီၣ်ပှၤ translate 1 နၣ်ရံၣ် 25 ဘၣ်, လၢပှၤလဲၤမၤတၢ်မၤလၢ company န့ၣ် 1 နၣ်ရံၣ် 7 ဘၣ်, ဝဲဒၣ်ပန့ၢ် 1 နၣ်ရံၣ် 25 ဘၣ်ညါ, တမ့ၢ်လၢပ ကျွမ်းကျင် English ဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢပှၤကညီတဲကျိာ်ဝဲဘၣ်အိၣ်တအါဘၣ်အဃိန့ၣ် ပဝဲဒၣ်ပှၤန့ၣ် ပှၤသိဆိပှၤ ဖဲန့ၣ် တၢ်ပတအိၣ်ဘၣ်အလီၢ်န့ၣ် ပှၤသိပှၤယဲန့ၣ်, အဃိသတးန့ၣ်ဒီး ဘာဘာသာပဲဖြစ်ဖြစ်နော်, any language you need to learn. It's a very important. You can use anywhere. အဃိသတးန့ၣ် ဂုာ်ကျဲးစၢးမၤလိတၢ်မ့ၢ်အါ ဂုာ်ကျဲးစၢးမၤလိန့ၢ်တၢ်, ဘၣ်ဆၣ်သနာ်က့ သုမ့ၢ်မၤလိပှၤကျိာ်နာ်က့ သုကျိာ်န့ၣ် သုတဘၣ်လိာ်သးပ့ၤနီၣ်တဂ့ၤနီၤ. ဒ်သိးဒီးလၢယသး ယဖှံးထီၣ်တၢ်သးဝံၣ်လၢယတချုး live ဘၣ် ယဖှံးထီၣ်တၢ်သးဝံၣ်ဖျၢၣ်န့ၣ် နသုကျိာ်မ့ၢ်လီၤမၢ်န့ၣ် သုပှၤကလုာ်ကလီၤမၢ်. အဃိသတးန့ၣ် ပှၤကညီတနီၤဂ့ၤတနီၤဂ့ၤန့ၣ် ဘၣ်မနုၤလၢယၤန့ၣ် ယတဲဒၣ်န့ၣ် ယတသူကျိာ်လီၤဝါအါအါဘၣ်, ဘၣ်မနုၤလၢယမ့ၢ်တဲဒၣ်န့ၣ် ယတသူကျိာ်လီၤဝါအါအါဘၣ်, ယတသူဝဲဒၣ်ပယီၤအါအါဘၣ်. ယတဲအါလၢပှၤကညီဖြးဖြးလီၤ. ယတၢ်တဲအကျါန့ၣ်မးန့ၣ် ယတအဲၣ်ဒိးယီဘၣ်ဃးလၢတၢ်တဲလၢအဂၤဘၣ်န့ၣ် ဘၣ်မနုၤအဃိသတးလဲၣ်န့ၣ်, ယတၢ်ကစီၣ်န့ၣ်ကဲဒၣ်ပှၤကညီတၢ်ကစီၣ်အဃိသတးန့ၣ် ယအဲၣ်ဒိးတဲပှၤကညီရှင်းရှင်းလီၤ. ဘၣ်ဆၣ်သနာ်က့တဘျီတခီၣ်ဒီး အမ့ၢ် mix နာ်က့န့ၣ် ပက့ၤ translate ကဒါဒ်အံၤဒ်န့ၣ်မ့ၢ်နီၤ. လၢ people ပှၤကညီတနီၤနီၤလၢမ့ၢ်အိၣ်လၢယိၤကီၢ်တနီၤနီၤ, ပှၤကညီအိၣ်လၢကီၢ်ပယီၤတနီၤနီၤန့ၣ် နကွၢ်ဝဲဃဲဃဲလီၤ. အတဲ အိၣ်လၢအမဲရကၤကီၢ်တနီၤနီၤနာ်က့ တဲကျိာ်ဝဲမ့ၢ်ဘၣ်လီၤန့ၣ် အတဲက့ၤအကျိာ်တမုာ်ဘၣ်. အဝဲတဲယိၤမ့ၢ်ဘၣ်လီၤ အဝဲတဲက့ၤအကျိာ်တမုာ်ဘၣ်. အဝဲတဲပယီၤမ့ၢ်ဘၣ်လီၤ အဝဲတဲက့ၤအကျိာ်တမုာ်ဘၣ်. တနီၤနီၤန့ၣ် ယတဲနၤ တဲဒီးပယီၤထံန့ၣ် ပိၢ်န့ၢ်မးဒီးပယီၤဒီး, တဲဒီးယိၤထံန့ၣ် ပိၢ်န့ၢ်မးဒီးယိၤဒီး အဃိသတးန့ၣ် နကွၢ်ဒီးဟဲလီၤလၢကီၢ်အမဲရကၤဒီး တနီၤနီၤန့ၣ် ပှၤထံၣ်နၤန့ၣ် တဲလၢပှၤကညီတဘၣ်လၢၤဘၣ် အိၣ်ဒံးတဲနၤ. အဃိန့ၣ် ပကစၢ်ကျိာ်န့ၣ် ပကဘၣ်တဲအီၤအါအါကတၢၢ်လီၤ. တၢ်မ့ၢ်သး လိၤ သင်ထားတယ်ဆိုရင် ကောင်းတာပေါ့နော်။ အကုန်လုံး ပြောတတ်တယ်ဆိုရင်တော့လည်း ကောင်းတာပေါ့။ ငါတို့လူမျိုး ငါတို့ပြည်သူအတွက်နော်။ နားမလည်တဲ့လူအတွက် သိလား။ အဲ့ဒီဗမာပြည်တော်မှာလည်း ဗမာစကားပြောမတတ်တဲ့လူ များများပြားပြားနော်။ ဖတ်မတတ်တာလည်း ရှိသေးတယ်နော်။ အဲ့ဒီတော့ စကဲမူ ဒီလောက်ပြောတတ်ဆိုတတ်တာတော့ စကဲမူ ဝမ်းသာလှပြီ။ စကဲမူ ကြိုးစားပြီးတော့ များများပြောမယ် သိလား။ ဘယ်တော့မှ အရှုံးမပေးဘူး။ ကိုယ်မတတ်တာပဲ ရှိသေးတယ် အခုက။ ကိုယ်တတ်လာဖို့လည်း ကိုယ်ကြိုးစားမယ်ယူ ဖြစ်လာတာပဲနော်။ ဒါက ခေါင်းထဲမှာ မြဲမြဲမှတ်ထား သ့ၣ်ညါ. အဃိန့ၣ် သု judge ယၤဟီတခဲဘၣ်. Thank you so much လီၤ. လၢပှၤကညီလၢဟဲမၤဘၣ်ထီၣ်က့ၤန့ၢ်က့ၤယၤသ့ၣ်တဖၣ်န့ၣ် ယဲယၤဒီးမ့ၢ်မၤဘၣ်ထီၣ်ယၤန့ၣ် ယဟံးန့ၢ်လၢတၢ်မၤလိမး. တမ့ၢ်လၢပကိးတၢ်တနံၤညါအံၤ ပကိးတၢ်တဘၣ်ဘၣ်. ခဲမုၢ်ဆ့ၣ်ပကကိးကမၣ်ဒီးတမ့ၢ်ဘၣ်. တနံၤညါပကိးတၢ်မ့ၢ်တဘၣ် မ့ၢ်မၤမၤလိပှၤန့ၣ် ပဟံးန့ၢ်ကဒါလၢတၢ်မၤလိဒီး ပသိကဒါက့ၤ ဒီးပဒိးန့ၢ်ဘၣ်ကဒါက့ၤ ဒ်န့ၣ်လီၤ. တၢ်လၢပှၤကညီန့ၣ်ဘၣ် every day, all the time you have to be active person, you have to very active နော်. နဘၣ်ကဲဝဲဒၣ်ပှၤကညီတဂၤလၢ ထီဘိန့ၣ် motivated နဘၣ် every day you want to learn more things, every day you want to learn more stuff. တမ့ၢ်လၢနအိၣ်ဖဲန့ၣ်ဘျီ နအိၣ်ဖဲန့ၣ်ဘၣ်. နကဘၣ်မ့ၢ်ပှၤကညီတဂၤလၢ တနံၤဒီးတနံၤန့ၣ် အဝဲဒၣ် တ တနံၤဒီးတနံၤန့ၣ် အဝဲဒၣ်နကဘၣ်ဟမၤလိအါထီၣ်တၢ်တခါတခါ နကဘၣ်ဒုးဃုသ့ၣ်ညါတၢ်အါထီၣ်တခါတခါ တမ့ၢ်လၢနအိၣ်ဖဲန့ၣ်လီၤနအိၣ်ဖဲန့ၣ်ဘၣ်. နကွၢ်စီၤဝါနထံၣ်ဧါ, ကဲသိးဒီးနမ့ၢ်ဘၣ်ကွၢ်ကဒါက့ၤ တၢ်လီၢ်တၢ်ကျဲခဲအံၤခဲအံၤ က့ၤဒိထိၣ်သတြီၤကဒါလၢပ KNU လၢ အဝဲဒၣ် PDF ဖိမုၢ်မဆါတနံၤညါအံၤ PDF ဖိသ့ၣ်တဖၣ်န့ၣ် အဝဲဒၣ်အဖျါလၢအဖျိးစိ ဖျါလၢအဝဲဒုးဒၣ်ဖျဲးန့ၢ်ပပှၤကညီမတၤဒုး ပပှၤကညီန့ၣ် အိၣ်ပာ်နုၢ် 70 နာ်က့ ဒ်န့ၣ်ယၤ ဒ်န့ၣ်ယၤ အဝဲဘဲမးမတီအါဘူး ဒီလိုမျိုး အဝဲဒၣ် ယဲန့ၣ်မ့ၢ်နီၤ တနီၤနီၤန့ၣ် ပာ်လီၤသးလၢအဖျဲးလံအဘၣ်လံ အတဘၣ်သးဃုအါထီၣ်တၢ်လၢၤဘၣ်. ဘၣ်ဆၣ်သနာ်က့န့ၣ် အတဃုအါထီၣ်တၢ်ဘၣ်န့ၣ် လၢအဝဲတအါထီၣ်ဘၣ်အယ့ပူၤန့ၣ် အတၢ်န့ၣ် အသးပ့ၤနီၣ်ပၠးဝဲဒၣ်ဒံး. တၢ်တမံၤလၢနမ့ၢ်တ practice ဘၣ် နမ့ၢ်တမၤလိနသးဘၣ်န့ၣ် နသးပ့ၤနီၣ်လီၤ တၢ်လၢနမၤန့ၣ်. ပယီၤနာ်က့ ပအိၣ်လၢဒုက္ခသည်ပူၤနာ်က့ မၤလိဘၣ်ပယီၤကျိာ်န့ၣ် တၢ်မ့ၢ်သးပမ့ၢ်ဘၣ်ဒိးစဲးတဘျီန့ၣ် ဖးတိၢ်သံအီၤလီၤ ပလဲၤဒိးစဲးအံၤယဲန့ၣ်လီၤ တမ့ၢ်ပနၢ်ပၢၢ်အခီပညီဘၣ်နထံၣ်ဧါ. အဃိသတးန့ၣ် လၢတၢ်ဂ့ၢ်သ့ၣ်တဖၣ်န့ၣ် ကဲသိးဒီးပှၤအိၣ်လၢယိၤကီၢ်တနီၤနီၤ ခဲအံၤတဲဒီးယိၤတထံၣ်န့ၣ် အဝဲသ့ၣ်မ့ၢ်ထံၣ်လိာ်သးဒီသကိးနာ်က့န့ၣ် တဲပှၤကညီဘၣ်ထံၣ်တဲ တဲကနဲယိၤလီၤ. အဝဲသ့ၣ်ပာ်က့ၤဒၣ်အဝဲသ့ၣ် primary language န့ၣ်လၢ အဝဲဒၣ်ယိၤ ပယီၤသ့ၣ်မး. နမ့ၢ်လဲၤကွၢ်ကဒါလၢ ကီၢ်ပယီၤတကပၤဟီဒ်န့ၣ် ပှၤကညီဖိဒ်န့ၣ် ဆ့ၣ်နီၤန့ၣ် ပမၤသဲသဲစကးပယီၤဒၣ် နလဲၤကွၢ်လၢလၢဘဲကျိးဒီး နလဲၤကွၢ်လၢလၢမဲဆီးဒီး ဒ်န့ၣ်ပှၤကညီဖိန့ၣ် ဆ့ၣ်နီၤဒ်န့ၣ် အဝဲဒၣ်ဟယိၤလဲလဲပှၤကညီကျိာ်တပၣ်လၢၤဘၣ်. အဃိသတးန့ၣ် ပပှၤကလုာ်န့ၣ် အကလီၤမၢ်ဒ်န့ၣ်လီၤ. ဝဲပကတဲပှၤကညီအါလီၤ. လိၤမး ငါတို့ တခြားဘာသာစကားပြောမယ် ဒါပေမဲ့ ပြောတတ်တယ်ဆိုရင် ကောင်းတယ်နော်. ပကဘၣ်မၤလိအါထီၣ်တၢ်ခဲလၢာ်ခဲဆ့လီၤ. ပကဘၣ်မၤလိ ပကဘၣ်မၤဂ့ၤထီၣ်ပသး. အဃိန့ၣ် တနံၤညါအံၤ ဒိးန့ၢ်ဘၣ်ဝဲဒၣ်တၢ်ကစီၣ်, ဒိးန့ၢ်ဘၣ်တၢ်ကစီၣ်ဘၣ်, ဒိးန့ၢ်ဘၣ်က့ၤ, ဟးကနၣ်က့ၤ ဘၣ်ဃးဒီးဝဲဒၣ် စီၤအ့ကလ့ၣ်အတၢ်က့ၤလီၤလၢ အဝဲဒၣ် BGF နာ်က့န့ၣ် ပှၤအါဒံအါဂၤဒီးပဲာ်ထံနီၤဖးဒီးဝဲဒၣ်လၢ KTLA နာ်က့န့ၣ် အတၢ်စၢၢ်သုးအိၣ်ပာ်လၢ BGF လံ လၢကက့ၤလီၤမၤသကိးတၢ်န့ၣ် အတၢ်တိာ်ပာ်အိၣ်လံ. အဃိန့ၣ် စီၤအ့ကလ့ၣ်န့ၣ် က့ၤလီၤဃုကွၢ်ဆိ တၢ်လီၢ်တၢ်ကျဲဒ်အံၤဒ်နုၤ, တနီၤနီၤခီဒ်န့ၣ် တဲဝဲဒၣ် KTLA န့ၣ် အကျဲန့ၣ် ကကတၢၢ်ဝဲဒၣ်ဒ်သိးဒီးဝဲဒၣ်ယွၤသုးမုၢ်ဒိၣ် တၢ်တဖျၢၣ်န့ၣ်ခီဒ်န့ၣ် ယကအဲၣ်ဒိးတဲဘၣ်သး ပှၤကညီလၢမ့ၢ်ဆိကမိၣ်ဒၣ် KTLA န့ၣ် အဝဲဒၣ်အတၢ်ဖံးတၢ်မၤ အတၢ်ကရၢကရိကလီၤမၢ်ဝဲဒၣ်ကဲသိးဒီးယွၤသုးမုၢ်ဒိၣ်အဃိန့ၣ်ဒီး ကဘၣ်မ့ၢ်ဝဲဒၣ် KNU ခိၣ်နၢ်, KNU ခိၣ်နၢ်လၢအမ့ၢ်ဝဲဒၣ်နသုကရၢမိၢ်ပှၢ် နသုကရၢကရၢခိၣ်ကွဲၤထူဝ့ ဒီးသုသုးက့လွံၢ်သုးက့ခိၣ်ကၠီၤဖိလ့မ့ၢ်မၤသံကဲသိးဒီးလၢမၤသံဝဲဒၣ်ယွၤသုးမုၢ်ဒိၣ် God Army တဒူၣ်န့ၣ်မးလီၤ. KTLA န့ၣ်ကလီၤမၢ်, မ့မ့ၢ်ထဲလၢသုကတဲလၢသုထးခိၣ်လၢကလီၤမၢ်လၢ သုတမၤသံအဝဲသ့ၣ်ဘၣ်မ့ၢ်အလီၤမၢ်တန့ၢ်ဘၣ် KTLA နီၤ. ဘၣ်ဆၣ်သနာ်က့န့ၣ် လၢညါခါန့ၣ် ယွၤအသုးမုၢ်ဒိၣ်အလီၤမၢ်လၢတၢ်ဂ့ၢ်ဒ်လဲၣ်န့ၣ် မတဂၤမၤသံလဲၣ်ခီဒ်န့ၣ် အိၣ်ဒၣ်ကၠီၤဖိလ့လၢကၠီၤကွဲၤထူဝ့ခံဒုန့ၣ်လီၤနီၤ. အဃိသတးန့ၣ် အဃိန့ၣ် ပှၤကညီလၢတဲလၢ KTLA ကလီၤမၢ်ဒ်သိးဒီးယွၤအသုးမုၢ်ဒိၣ်န့ၣ် ယွၤအသုးမုၢ်ဒိၣ်န့ၣ် အိၣ်ပှဲၤဆံးလဲၣ်ပှဲၤဂၤလဲၣ်. ဘီန့ၣ်တဲပၠးဒၣ်လၢ ပှၤကဲပ KTLA န့ၣ် ပပာ်ထီၣ်ဝဲဒၣ်ခိၣ်နၢ်ဒ်သိးဒီးလၢ လူသၢထူ Johnny ထူလၢအပူၤကွံာ်သ့ၣ်တဖၣ်န့ၣ် ယကတဲနၤ ယွၤသုးမုၢ်ဒိၣ်န့ၣ် အတလီၤမၢ်ဘၣ်. ခီဖျိလၢ KNU ခိၣ်နၢ်သ့ၣ်တဖၣ်န့ၣ် အတၢ်လံၣ်တၢ်လီ အဝဲသ့ၣ်အဃိသတးန့ၣ် လဲၤမၤခူသူၣ် လဲၤမၤသံခူသူၣ်က့ၤပှၤညီ ဒ်သိးဒီးလၢ KTLA မုၢ်မဆါတနံၤညါအံၤလီၤ. အဝဲသ့ၣ်ဂုာ်ကျဲးစၢးမၤလီၤမၢ်ဝဲ, အဝဲသ့ၣ်ဂုာ်ကျဲးစၢးမၤဟးဂီၤဝဲ, အဝဲသ့ၣ်ဂုာ်ကျဲးစၢးမၤဝဲဒၣ်မျိုးမျိုးကလုာ်လုာ်နာ်က့န့ၣ် အတၢ်လီၤမၢ်တန့ၢ်ဘၣ်. အဘၣ်လဲၣ် အဝဲဟ့ၣ်လီၤဝဲဒၣ်အပှၤ, အဝဲဟ့ၣ်လီၤဝဲဒၣ်အပှၤကလုာ်, အဝဲဒၣ် ပတဲဒီးကွဲၤထူဝ့ မီၤဆံၣ်သူးသ့ၣ်, မီၤဆံၣ်သူးန့ၣ် အတမ့ၢ်လၢ တၢ်လၢမီၤဆံၣ်သူးန့ၣ် အတသးဟ့ KTLA ဘၣ်. တၢ်လၢမီၤဆံၣ်သူးန့ၣ် နကွၢ်ဝဲခဲခဲလီၤ, မီၤဆံၣ်သူးန့ၣ် အတသးဟ့ထီၣ်ဆိ KTLA ဒ်သိးဒီးလၢကရၢမိၢ်ပှၢ် တၢ်နာ်သံတၢ်နာ်ဖီလၢပာ်လီၤသးလၢယၤ ယကဲကရၢမိၢ်ပှၢ် ယအနါအိၣ် ယဝဲဒၣ်အိၣ်နီၤ န့ၣ် တမ့ၢ်ဒ်န့ၣ်ဘၣ်. မီၤဆံၣ်သူးမးန့ၣ် ပမ့ၢ်ဘၣ်တဲန့ၣ် အတၢ်ပာ်သးကစဲကဆှီန့ၣ်မးန့ၣ် ကရၢမိၢ်ပှၢ်လၢမုၢ်မဆါတနံၤညါအံၤဒံး နသ့ၣ်ညါ, မီၤဆံၣ်သူးန့ၣ် အမ့ၢ်အီၣ်ဘၣ်စံးပှၤယ့, မီၤဆံၣ်သူးန့ၣ် အမ့ၢ်အခါစံးနိ အမ့ၢ်တလဲၤမၤစိာ်အတၢ်ဘၣ်န့ၣ် အတသးဟ့ဝဲညီနီတဂၤဂၤဘၣ်. နသုနၢ်ဟူမီၤဆံၣ်သူးယၢၤထီၣ်ဝဲဒၣ်သုးခိၣ်ကျၢၢ်နဒါအမံၤတဂ့ၤတဝါဘၣ်. မီၤဆံၣ်သူးန့ၣ် ကဲအံၤ မီၤဆံၣ်သူးကတဲလၢ KTLA န့ၣ် ကဲအံၤကဲန့ၣ် လၢ BGF ကျါကတဲလၢ KTLA န့ၣ် ကဲကရၢထီၣ်ဆှံတဂၤဂၤ. သုနၢ်ဟူဝဲဒၣ်လၢ KNU ကျါ သုဟးနၢ်ဟူလၢကရၢမိၢ်ပှၢ်လၢပှၤပာ်လၢကရၢမိၢ်ပှၢ်လၢအသးဆးသ့ၣ်တဖၣ်န့ၣ်အကျါ လၢကိးဝဲဒၣ် KTLA လၢကရၢထီၣ်ဆှံလီၤ. အဃိန့ၣ် ပှၤကညီတနီၤတဲဒၣ် လီၤလီၤနသုကက့ၤမၤသကိးလၢမီၤဆံၣ်သူးန့ၣ် သုဟဲက့ၤလၢကရၢမိၢ်ပှၢ်အဖီလာ်သု က့ၤဆိကမိၣ်ကဒါတၢ်စံးတၢ်ကတိၤလၢသုတဲသ့ၣ်တဖၣ်န့ၣ် စကဲမူကတဲပျးန့ၢ်သု, သုခိၣ်နူာ်မ့ၢ်တအိၣ်ဘၣ်တခီန့ၣ် ပကရှင်းပြသုဒီးအိးထီၣ်က့ၤသုခိၣ်နူာ် လီၤလီၤန့ၣ်ကက့ၤလၢကရၢမိၢ်ပှၢ်အဖီလာ် ဒ်သိးဒီးကရၢမိၢ်ပှၢ်စ့ၢ်ကီးမၤသကိးအါလၢမီၤဆံၣ်သူး, ဒ်သိးဒီးကရၢမိၢ်ပှၢ်စ့ၢ်ကီးမၤသကိးအါလၢပယီၤသုးမီၤစိရိၤ, ဒ်သိးဒီးကရၢမိၢ်ပှၢ်စ့ၢ်ကီးမၤသကိးဒၣ်လၢ NUG အာဏာရှင် အာဏာယူ သ့ၣ်တဖၣ်န့ၣ်န့ၣ် နက့ၤမၤသကိးလၢမီၤဆံၣ်သူးမး နစံးဘှါယဲကအါထီၣ်ဒံး ဖဲအယ့ပူၤန့ၣ်မး နကဟံၣ်အိၣ်ကအိၣ်ဃီကအိၣ်ဒံးနဟါ အဃိန့ၣ်ဒီး ပှၤကတဲလၢလၢစီၤအ့ စီၤအ့ကလဲၤက့ၤလီၤထံၣ်န့ၣ် ပှၤဝဲတဲ KTLA ယကတဲသု, မ့ၢ်ဘၣ်က့ၤမၤသကိးတၢ်လၢ KNU လံ, ဒီးမ့ၢ်က့ၤလၢအဝဲသ့ၣ်ကျါန့ၣ် ကဘၣ်ဆ့ဘဲးတစ့မးက့ၤသ့, ဒ်န့ၣ်ခီန့ၣ်န့ၣ် လီၤလီၤနကက့ၤလၢ KNU ကျါ, နကက့ၤထီတလဲနဘဲးတစ့လၢ KNLA ကျါ, နကက့ၤကဲ မီၤကွဲၤထူဝ့အထွံၣ်တလဲလီၤ, နကက့ၤကဲ Johnny အထွံၣ်တလဲလဲလီၤန့ၣ် နလဲၤကဲမီၤဆံၣ်သူးအထွံၣ်မးသး, မီၤဆံၣ်သူးဒုးအီၣ်ဒုးအီနၤဝံၤ နကအီၣ်ဘၣ်ဆီညၣ် ခဲမုၢ်ဆ့ၣ်နကအီၣ်ထီညၣ် မ့ၢ်နကအီၣ်မတၤဒ်လဲၣ်, နအီၣ်ဖဲနဘၣ်သးအီၣ်နကအီၣ်ဘၣ်, ဒီးမ့ၢ်က့ၤလၢ KNU ဖီလာ်န့ၣ် ဖဲနက့ၤသီခါပှၤကကွ့နၤ ယဲသိးဒီးသထ့လိၤလိၤ မတၤဒ်လိၤလိၤ ပှၤကလူၤပှၤလူၤနသးလိၤလိၤ ယဲသိးပှၤမၢဖိသၣ်လိၤလိၤ, တုၤလၢလၢနက့ၤအိၣ်မ့ၢ်ဝဲဒၣ်န့ၣ်, အဲၣ်စ့ဝါမးခီၣ်ဖံးတအိၣ်လၢၤဘၣ်နထံၣ်ဧါ အဃိန့ၣ် ပှၤကညီလၢတဲလၢလၢ ပှၤကရၢမိၢ်ပှၢ်မးကရၢမိၢ် မ့ၢ်ဖုဘီန့ၣ်ကဲပှၤအၢထဲန့ၣ်ထဲလီၤ ဘၣ်ဆၣ်နာ်က့ဖုဘီန့ၣ်တပျၢ်သးဘၣ်. ပှၤကညီအိၣ်လၢဖုဘီခီၣ်ထံးအိၣ်တဂၤတဲဝဲဒၣ်ဒ်လဲၣ်နသ့ၣ်ညါ. တၢ်လၢဖုဘီန့ၣ် အတၢ်တဲတၢ်စံးတၢ်ကတိၤတဒ်သိးလၢညါခါလၢၤဘၣ် ဖိဒိၣ်မုၣ်. နသုတဘၣ်လိၣ်ဆိကမိၣ်လၢဖုဘီန့ၣ် အကမၤလၢအပှၤကလုာ် အဂီၢ်တတဲာ်ဖျုးဖျုးဒ်သိးဒီးအပူၤကွံာ်တဂ့ၤ တဲယၤ. အဘၣ်လီၤအံၤတဲအီၤ ဝဲဒၣ်ပမုၢ်လၢ်တၢ်လၢဖုဘီအိၣ်လီၤဒီးလၢဖုန့ၣ်ဒါခံဂၤ အဝဲဒၣ်ကမၤသကိးတၢ် ဖုဘီန့ၣ် အလီၤထၢမံၤထၢမးလၢာ်လံ. တၢ်လၢဖုဘီန့ၣ် တတဲဒ်သိးလၢညါခါလၢၤဘၣ်. ကယဲၢ်မ့ၢ်ယၤနဲတဲန့ၣ် ဖုဘီတဲမ့ၢ်, ကယဲၢ်မ့ၢ်ဝဲဒၣ် ကွဲၤထူဝ့ Johnny တဲန့ၣ် ဖုဘီတဲမ့ၢ်, ဖုဘီလူၤပိာ်ထွဲဝဲသ့ၣ်တၢ်တဲခဲလၢာ်လီၤ. နဖုဘီန့ၣ် အအာဏာတအိၣ်လၢၤဘၣ် အဝဲတဲယၤ. ဖဲမဟါကလီၤနီၤ, ဒီးပှၤတဂၤနာ်က့တမ့ၢ်ပှၤယံၤလီၤအီၤဘၣ်, ဒီးပှၤတဂၤနာ်က့တမ့ၢ်ပှၤကညီလၢလၢ အတတဲဘၣ်တၢ်လၢဖုဘီဘၣ်တမ့ၢ်ဘၣ်. ဖုဘီန့ၣ် ပမ့ၢ်ဘၣ်တဲန့ၣ် ပှၤကမၤအီၤလၢကသူကသံၣ်တမံၤမံၤဧါ, ဘျီခံခါတခါ အဝဲကစၢ်သးပှၢ်လံထၢမံၤထၢမး ပတသ့ၣ်ညါဘၣ်. အဃိန့ၣ် ခဲခဲအံၤန့ၣ်ယၤ ပကဘၣ်ဆၢထၢၣ်လၢပကစၢ်လီၤ. မုၢ်လၢ်တၢ်လၢပအိၣ်နီတဂၤလၢၤတဂ့ၤ. တၢ်မၤလၢပမၤမ့ၢ်သ့ၣ်ညါလၢအမ့ၢ်အတီအဘၣ်လံခီဒ်န့ၣ် ပစဲးမၤတခီ. ဘၣ်မနုၤအဃိသတးလဲၣ်. ခဲခဲန့ၣ် ပဘၣ်ပကမုၢ်လၢ်တၢ်လၢပှၤအိၣ်ဧါ မ့ၢ်ပကမၤလၢပကစၢ်. တၢ်လၢတၢ်မုၢ်လၢ်န့ၣ် တၢ်မုၢ်လၢ်လီၤ, တၢ်ကဲထီၣ်နီၢ်ကီၢ်တသ့ဘၣ်. တၢ်လၢပကစၢ်မ့ၢ်မၤမး တၢ်ကဲထီၣ်နီၢ်ကီၢ်သ့. အဃိန့ၣ် ပကစးတဲလီၤလၢကရၢမိၢ်ပှၢ် တဲဒၣ်ယလဲၣ်န့ၣ် ပှၤ KTLA တဖုအံၤန့ၣ် အတၢ်ကလီၤမၢ်လီၤ တဲဒၣ်ဘူးထီၣ်ဘူးလီၤလံ. ဆၢမုၢ်လၢ် တၢ်ဘျုးဖးဒိၣ်လၢသုသ့ၣ်ညါလၢ KTLA ကလီၤမၢ်, တၢ်ဘျုးဖးဒိၣ်လၢအိၣ်လၢသုသးပူၤသုခိၣ်နူာ်ပူၤဒ်န့ၣ် ဒ်သိးဒီးလၢအဝဲတမၤၡိးပ့ၤပူၤသုခိၣ်နူာ်ဘၣ်နီၤ. Thank you very much for that. အဃိန့ၣ်န့ၣ် ပှၤကညီလၢတဲတၢ်လၢ KTLA ကလီၤမၢ်သ့ၣ်တဖၣ်န့ၣ် တၢ်ဘျုးဖးဒိၣ်, ပှၤကညီလၢတဲလၢ KTLA န့ၣ် အလီၤပှီၢ်တက့တခီလံ တၢ်ဘျုးဖးဒိၣ်, ဘၣ်လဲၣ် ဝဲဒၣ်ပတၢ်ပထံၣ်တၢ်မ့ၢ်တၢ်တီဒီး ပသ့ၣ်ညါလၢအလီၤပှီၢ်တန့ၢ်ဘၣ်, ပသ့ၣ်ညါလၢဆၢတၢ်ဂၢၢ်ဂၢၢ်ကျၢၤကျၢၤတကျၢၤမုၢ်ထူအဃိသတးန့ၣ် ပှၤကညီလၢအတဂၢၢ်တကျၢၤဘၣ်သ့ၣ်တဖၣ်န့ၣ် အဝဲဟးထီၣ်ဒၣ်တဂၤဘၣ်တဂၤလီၤ. ခဲခဲအံၤန့ၣ် ပှၤဟဲမၤအီၣ်တၢ်ပၢၢ်ဆၢန့ၣ် ပသ့ၣ်ညါ, အဘၣ်မတၤဒ်လဲၣ်. ခဲခဲအံၤခီဒ်န့ၣ် ခီဖျိလၢတၢ်ဒုးတၢ်ယၤအဆၢကတီၢ်န့ၣ် ပှၤမ့ၢ်ဟဲမၤန့ၣ် ပှၤကအီၣ်ဘၣ်ဒ်အံၤဒ်နုၤအဃိသတးန့ၣ် ပှၤဟဲမၤလီၤ. ဘၣ်ဆၣ်သနာ်က့လၢ KTLA အကျါန့ၣ် ပှၤအဝဲကဟဲဒီးခဲလၢာ်တၢ်ကူၣ်ဘၣ်ကူၣ်သ့ကအိၣ် ပှၤကဆိကမိၣ်ဒိၣ်အီၤအိၣ် ဘၣ်လဲၣ်. ပပှၤကညီကျါန့ၣ် တၢ်ကူၣ်ဘၣ်ကူၣ်သ့အိၣ်တအိၣ်ဘၣ်. ဒ်သိးဒီးခဲခဲပဒုးယၤခိၣ်မ့ၢ်ဂ့ၤ မတၤဒ်မ့ၢ်ဂ့ၤ တကျၢၤလ့ၤကျၢၤလဲၢ်ဘၣ်. အဃိန့ၣ် ပလိၣ်ဘၣ်ညီလၢကျၢၤလ့ၤကျၢၤလဲၢ်ဒီး ပပာ်ထီၣ်ဘၣ်အပတီၢ်ထီ, အပတီၢ်ထီနာ်က့ ခီဖျိလၢတကျၢၤတကျံ တၢ်ဖံးတၢ်မၤ မူဒါမၤဝဲတလၢပှဲၤဘၣ်အဃိသတးန့ၣ် အဘၣ်ဟးထီၣ်, အဘၣ်ဟးထီၣ်တကးဘၣ်န့ၣ် ဘၣ်စံၣ်ဘၣ်ဒံး ဟုတ်တယ် ဟုတ်တယ် ဖုဘီ အခုက မီၤဆံၣ်သူး ပြောရမယ်ဆိုရင် သူတို့ စစ်တက်တာတော့ စစ်တက်တာပေါ့နော် အဝဲသ့ၣ်ဒုးတၢ်ဒ်န့ၣ် အဝဲသ့ၣ်ဒုးတၢ်လီၤ. ဘၣ်ဆၣ်သနာ်က့လၢကဲသိးဒီးလၢ ပဝဲပ KTLA ပဝဲပှၤကညီကမျၢၢ်သ့ၣ်တဖၣ် တၢ်မုၢ်လၢ်လၢဖုဘီသ့ၣ်တဖၣ်အအိၣ်န့ၣ် ဒ်သိးဒီးပမုၢ်လၢ်န့ၣ် အဝဲဟဲကဲထီၣ်သးတသ့လၢၤဘၣ်. ပဘၣ်အိၣ်ခိးက့ၤလၢလၢဖုဘီန့ၣ် မုၢ်တနံၤအကလီၤဘှံးလၢမုၢ်နံၤဖဲလဲၣ်ဒီး အကဘီက့ၤအခိၣ်လၢသုးခိၣ်ကျၢၢ်နဒါအအိၣ်လီၤ. ဒ်န့ၣ်လီၤ. မ့မ့ၢ်လၢပကဆ့ၣ်နီၤမုၢ်လၢ်အီၤန့ၣ် ဆ့ၣ်နီၤမုၢ်လၢ်တဂ့ၤဝံသးစူၤ, အဘၣ်မတၤဒ်အဃိသတးလၢပဆ့ၣ်နီၤမုၢ်လၢ်တဂ့ၤလဲၣ်. ပတၢ်မၤအီၤန့ၣ် ပကဂဲၤဆၢထၢၣ်ဂၢၢ်ဂၢၢ်ကျၢၤကျၢၤ, ပတၢ်မၤအီၤန့ၣ် ပကစဲးမၤလီၤ. ပတမုၢ်လၢ်တၢ်လၢပှၤအိၣ်နီတဂၤဘၣ်. ဝံၤန့ၣ် ဘၣ်မနုၤအဃိသတးလၢဖုဘီန့ၣ် ပမုၢ်လၢ်တၢ်လၢအအိၣ်တန့ၢ်အါအါဘၣ်လဲၣ်န့ၣ် အဝဲသ့ၣ်အီၤန့ၣ် အမ့ၢ်ဘၣ်သးလဲၤလၢ independent မ့ၢ်ဂ့ၤ, အမါ အဆွေမျိုး ရီစဲးခ့အယီၤဖးသ့ၣ်တဖၣ်န့ၣ် အိၣ်ဝဲဒၣ်န့ၣ် ပှၤ NCA ဖိလဲၤလဲၤလၢကလဲၤလၢ federal လီၤ. အဃိန့ၣ်န့ၣ် တၢ်မုၢ်လၢ်လၢဖုဘီအိၣ်န့ၣ် ပတၢ်မုၢ်လၢ်မတၤဒုးအိၣ်ဒံးလဲၣ်. အိၣ်တ့ၢ်က့ၤတခါလၢမုၢ်တနံၤလၢဖုဘီမ့ၢ်သးလၢာ်ဝဲဒၣ်ပှၤသ့ၣ်တဖၣ်န့ၣ်ဒီး ဖုဘီကဘီ ကဝံၣ်ကဒါခိၣ်လီၤ. ဒ်န့ၣ်လီၤ. ဒ်သိးလၢကဘၣ်ပကဆ့ၣ်နီၤမုၢ်လၢ် ပတဆ့ၣ်နီၤမုၢ်လၢ်ဘၣ်. ပတၢ်ဖံးတၢ်မၤအိၣ်ဘၣ်မၤလီၤ. ပတၢ်ဖံးတၢ်မၤအိၣ်ဘၣ်စဲးမၤလီၤ. ပသ့ၣ်ညါကရၢမိၢ်ပှၢ်န့ၣ် အတၢ်ကရၢကရိဂ့ၤ အဝဲကျိၤဝဲကွၢ်ဂ့ၤ အဝဲဆီလီၤသးနံၣ်ယဲၢ်လါယဲၢ် ပသ့ၣ်ညါ. တမ့ၢ်ပထီဒါကရၢမိၢ်ပှၢ်ဘၣ်. ပထီဒါအတၢ်လဲၤကျဲ, ပထီဒါအတၢ်မၤ, ပထီဒါအတၢ် အဝဲဒၣ်အတၢ်မၤသကိးလၢပယီၤသုးမီၤစိရိၤ, ပထီဒါအတၢ်မၤသကိးလၢမီၤဆံၣ်သူး, ပတထီဒါအတၢ်ကရၢကရိဘၣ်. တၢ်လၢကညီဒီကလုာ်စၢဖှိၣ်ကရၢန့ၣ် အဝဲဘၣ်ဆဲးလီၤသးလၢပှၤကညီဖိကိးဂၤဒဲးလီၤ. ယၤယကဲပဒိၣ်, ယၤယကဲကွဲၤထူဝ့ၣ်, ယကရၢမိၢ်ပှၢ် KN ကညီဒီကလုာ်စၢဖှိၣ်ကရၢလၢဘၣ်တၢ်ကိးလၢကညီဒီကလုာ်စၢဖှိၣ်ကရၢန့ၣ် တဘၣ်ဆဲးလၢ KTLA ဘၣ်. ကွဲၤထူဝ့ၣ်မ့ၢ်တဲလၢကွဲၤထူဝ့ၣ်န့ၣ် အသးလီၤထွံၣ်လီၤ. ကွဲၤထူဝ့ၣ်န့ၣ် နးန့ၢ်ထွံၣ်ဒံး, ဝဲဒီးကကွၢ်လၢထွံၣ်ပျုၢ်လၢလၢနးကတၢၢ်တဒုလၢ အသံမ့ၢ်အတအီၣ်ညၣ်ဘၣ်န့ၣ် ကွဲၤထူဝ့ၣ်မးန့ၣ် ပမ့ၢ်ဘၣ်တဲမးမးတမ့ၢ်နီၢ်ဆိပှၤကညီဖိ, ကွဲၤထူဝ့ၣ်မးန့ၣ် ပမ့ၢ်ဘၣ်တဲမးသးမးတလီၤပှၤကညီနီတစဲး, ယွၤအသုးမုၢ်ဒိၣ်လၢညါခါန့ၣ် မတၤကူၣ်သံမၤသံလဲၣ်, အိၣ်ကၠီၤကွဲၤထူဝ့ၣ်လၢကၠီၤဖိလ့ခံဒုန့ၣ်လီၤ. အန့ၣ်မးကခဲမးဝဲခဲပာ်ထီၣ်က့ၤဒၣ်, အ KTLA န့ၣ် ကလီၤမၢ်ယဲသိးဒီး ယွၤအသုးမုၢ်ဒိၣ်, sorry ဝဲ, ပှၤကညီလၢအတဲလၢ KTLA ကလီၤမၢ်ယဲသိး ယွၤအသုးမုၢ်ဒိၣ်တဂၤဝဲန့ၣ် လဲၤအိၣ်လၢ KTLA ကျါ လူၢ်သုးက့လွံၢ်န့ၣ်, သုးက့လွံၢ်န့ၣ် မၢမူဂ့ၤက့ၤထီၣ်ကိးက့ၤအ PDF ဖိ, မၢမူဂ့ၤက့ၤထီၣ်ကိးက့ၤဝဲဒၣ်အသုးမုၢ်သံၣ်ဘိ, နမ့ၢ်ကွၢ်ထဲလၢန KNLA န့ၣ် နဒွးလၢအဂၤမးဘၣ်ဒံး ဆၢထၢၣ်တဂၤတဂၤ, နဘၣ်လီၤကွၢ်တဂ့ၤ, ခဲခဲမး KTLA လၢသုးက့လွံၢ် ပမ့ၢ်ဘၣ်တဲသုးက့လွံၢ်န့ၣ် KTLA ပၢလံ 90% ပှၤအိၣ်လၢ KTLA အပူၤ လၢဃုလၢကမျၢၢ်လၢဃုလၢ အဝဲဒၣ်သုးမုၢ်သံၣ်ဘိ ဖဲမဟါကလ့လၢ်ဘဲတဝးန့ၣ် ပှၤဒိးထီၣ်သုးရ့ၣ်လၢအသီတဘ့ၣ်, ပှၤကညီအဂၤ 100 ဘျဲၣ်, အအံၤ ပှၤကဒိးထီၣ်သုးရ့ၣ်လၢအသီတဘ့ၣ် ပှၤကညီ 200, uniform တယၢဘၣ်, အဝဲဒၣ်တၢ်အခွဲးမဲာ်တအိၣ်ဒံးဘၣ်ခီ အန့ၣ်န့ၣ် ပှၤကညီလၢပှၤကမၤထီၣ်တၢ်သုးရ့ၣ်သ့ၣ်တဖၣ်အံၤ တမ့ၢ်ပှၤကညီလၢပှၤအထၢဆူၣ်ထၢကၠီၤသုးဘၣ်. ပှၤကညီလၢဟဲဟ့ၣ်လီၤအသးလၢကဘၣ်သးမၤအသးတၢ်ပၢၢ်ဆၢ, ပှၤကညီကမျၢၢ်တၢ်ဆၢထၢၣ်လၢကမျၢၢ်လၢအကဲဒၣ်သုးက့လွံၢ် သုးက့လွံၢ်အသုးလီၢ်လံၤလၢ ကက့ၤဖီၣ်ထီၣ်ကဒါတၢ်စုကဝဲၤ တမ့ၢ်ပှၤธรรมดาဘၣ်. တနီၤနီၤန့ၣ် တဲလၢ KTLA န့ၣ် အ basic training တအိၣ်ဘၣ်. တၢ်လၢန့ၣ်န့ၣ် ပှၤလဲၤကဲသုးန့ၣ် အ basic training တအိၣ်ဘၣ်. နသုမဲာ်သၣ်ချံန့ၣ် သုဘံၣ်ဧါ, သုမ့ၢ်လိၣ်ဘၣ်မဲာ်ဒိးခုၣ်ဒီးတဲ, ပကဟ့ၣ်နသု. ဝဲဒၣ်ပစုခိၣ်သၣ်တရၢအံၤန့ၣ် ပထိးဝဲညီတထံၣ်န့ၣ် အဝဲဒၣ်အုၣ်လၢတတိၤယံၤလီၤ နဝါ. အဃိန့ၣ်ဒီး ပှၤကညီပှၤသုးဖိလၢ KTLA နာ်က့ ဟဲက့ၤလၢ KNDO လဲၤလဲၤယံၤလီၤ. လဲၤလၢအသီတဒူၣ်န့ၣ်နာ်က့န့ၣ် ပှၤဟ့ၣ်ဝဲတၢ်သိၣ်လိ basic training န့ၣ် အိၣ်ကိးဂၤဒဲးလီၤ. နဝါ ပှၤကညီတဂၤ ပှၤမ့ၢ်တဟ့ၣ် basic training ဘၣ်န့ၣ် အလဲၤခးကျိကဘၣ်, ဟါ, ယၤနသုမ့ၢ်မၢယလဲၤဖီၣ်ကျိခဲ ယဖီၣ်ကဘၣ်, ဘၣ်လဲၣ် ယတခးဘၣ်ကျိတဖီၣ်ဘၣ်ကျိနီတဘျီ, ပှၤကညီတဂၤတမၤဘၣ် basic training နီတဘျီဘၣ်န့ၣ် အဝဲဒၣ် တကျၢတကျံနီတမံၤမံၤဘၣ် ယတဲသု, သုဘၣ်သးတဲဆါဘၣ်သး KTLA, သုတဲယဲလဲၣ် KTLA မ့ၢ်က့ၤလၢကရၢမိၢ်ပှၢ်န့ၣ် ကဘၣ်ဆီတလဲဘဲးတစ့းမး မၤသကိးတသ့, မ့ၢ်တဆီတလဲဘဲးတစ့းဘၣ်န့ၣ် မၤသကိးတသ့ဘၣ်. DKBA မၤသကိးတၢ်လၢသုမ့ၢ်တလိၣ်ဆီတလဲဘဲးတစ့း, အဝဲ BGF ဟဲက့ၤ, တထီထီၣ် KNA ဘၣ်နာ်က့ ဟဲက့ၤတလိၣ်ဆီတလဲဘဲးတစ့း, PC မၤသကိးတၢ်လၢသုခးလီၤသးသု PC မၤသုခံကိးနံၤဒဲးကိးနၤဒဲးမးန့ၣ်, အဝဲဒၣ် တလိၣ်ဆီတလဲဘဲးတစ့း, လၢ KTLA တဖုန့ၣ် သုလီၤလီၤဆီဆီလၢ မ့ၢ်ဆီတလဲဘဲးတစ့း မ့ၢ်က့ၤမၤသကိးလၢကရၢမိၢ်ပှၢ်သ့, ဝဲန့ၣ်န့ၣ် ပသ့ၣ်ညါဘၣ်လီၤတံၢ်လီၤဆဲးတခါလၢလၢ သုသ့ၣ်ညါလၢ KTLA ဝဲ မ့ၢ်တဆီတလဲဘဲးတစ့းဘၣ်န့ၣ် မ့ၢ်က့ၤမၤသကိးလၢသုနာ်က့ မ့ၢ်ဒိၣ်ထီၣ်ထီထီၣ်, မ့ၢ်ဂုၤထီၣ်အါထီၣ်, အသုးမုၢ်သံၣ်ဘိမ့ၢ်အါန့ၣ်မး သုန့ၣ် သုသးကိၢ်လၢကက့ၤထီဒါကဒါသု, အတထီဒါနသုဘၣ်, အဘၣ်လဲၣ်, တၢ်လၢ KTLA အိၣ်ထီၣ်န့ၣ် တမ့ၢ်ကရၢထီဆှံဘၣ်, တမ့ၢ်ကရၢလၢမၤထီဒါကဒါထံကီၢ် အဝဲဒၣ်အပှၤကလုာ်ဘၣ်, အဃိသတးန့ၣ် အပှၤအါဂ့ၤ အပှၤစှၤဂ့ၤ အပှၤတၢ်တအိၣ်ထီၣ်မံၤဘၣ်သ့ၣ်ဂ့ၤန့ၣ် အထီဒါအပှၤကလုာ်ဘၣ်, အဘၣ်လဲၣ် ခီဖျိလၢ KTLA အိၣ်ထီၣ်အဃိန့ၣ် နီၣ်ဘၣ်သုမဲာ် နီၣ်ဘၣ်သုနါ နီၣ်ဘၣ်သုမဲာ်သၣ်ချံ နီၣ်ဘၣ်တၢ်ခဲလၢာ်ခဲဆ့ နီၣ်ဘၣ်သုခီၣ် နီၣ်ဘၣ်သုစု နီၣ်ဘၣ်သုမိၢ်ပှၢ် ခဲလၢာ်န့ၣ်လၢတၢ်ဂ့ၢ်မတၤဒ်လဲၣ်သုသ့ၣ်ညါ, အဘၣ်လဲၣ်, တၢ်မၤလၢသုဘၣ်သးမၤသကိးလၢမ့ၢ်အီၤလဲၣ်အီၤဒီး သုတမၤဘၣ်ပျီပျီရှဲရှဲဘၣ်, တၢ်မၤလၢသုဘၣ်သးမၤသကိးလၢမီၤဆံၣ်သူၤအီၤဒီး သုတမၤဘၣ်ပျီပျီရှဲရှဲဘၣ်, သုက့ၤအးလီၤက့ၤ KNLA သုးဖိလၢပယီၤစုပူၤခဲလၢာ်အီၤဒီး သုတမၤဘၣ်ဘၣ်, အဘၣ်လဲၣ်, ခီဖျိလၢ KTLA တပြဲးဖိလၢသုပာ်ဆံးအီၤန့ၣ် အိၣ်ဒံးဖဲတၢ်နၢ်ထံးဒံး, သုမ့ၢ်မၤဘၣ်ဖုးသၢဖျၢၣ်န့ၣ် နသု KNLA မ့ၢ်ဂ့ၤ, ကဟဲက့ၤကဒါလၢ KTLA အိၣ်, နသု DKBA လၢအဲၣ်အပှၤကလုာ်မ့ၢ်ဂ့ၤ ကဟဲက့ၤကဒါလၢ KTLA အိၣ်, အဃိသတးန့ၣ် တၢ်မၤလၢသုမၤသ့ၣ်တဖၣ် သုတမၤဘၣ်ပျီပျီရှဲရှဲဘၣ်အဃိန့ၣ် သုသးဟ့အီၤ, အတမ့ၢ်တၢ်ဂ့ၢ်တၢ်ကျိၤနီတမံၤမံၤဘၣ်, ဖျါပျီပျီရှဲရှဲလီၤ, အဘၣ်လဲၣ် အမဲာ်ညါသုဘၣ်လဲၤသးဟ့မးလၢ KTLA လီၤလီၤဆီဆီတဒူၣ်န့ၣ်, ဟါ ဘၣ်လဲၣ်လၢသုဘၣ်လဲၤသးဟ့ညီလီၤလီၤဆီဆီလၢ KTLA တဒူၣ်န့ၣ်, သုတသးဟ့ဝဲ, ပှၤတၢ်စုကဝဲၤ အဖီၣ်စုကဝဲၤလၢအလီၤပြံလီၤပြါသ့ၣ်တဖၣ် သုတသးဟဲနီတဒူၣ်ဒူၣ်, သုလဲၤသးဟ့ဒီးဆဲးလၢ KTLA တဒူၣ်. အဘၣ်လဲၣ်, တၢ်လၢ KTLA န့ၣ် အဝဲကဲဒၣ်ကမျၢၢ် အတၢ်ဟၢ, တၢ်လၢ KTLA မုၢ်မဆါတနံၤညါ ပထံၣ်ဘၣ်လၢအဝဲကဲဒၣ်ကမျၢၢ် အဝဲဟၢ အတၢ်ဂံၢ်တၢ်ဘါတခါ, ကမျၢၢ်ကးကွဲးစ့တခါ, ကမျၢၢ်တၢ်ဒီသဒၢလၢအဂ့ၤတခါ, အဃိန့ၣ် သုသးဟ့သုသးဆါအီၤ. အံၤ တၢ်မၤလၢသုကမၤဝဲဒၣ်န့ၣ်, တၢ်မၤလၢသုကမၤဒ်သိးဒီးကွဲၤထူဝ့တဲလီၤဝဲလၢ အဝဲဒၣ်လၢငဲလၢမနုၤလဲၣ်, အဝဲ December န့ၣ် December ကွဲၤထူဝ့တဲလၢ အဝဲဒၣ် phone ပူၤန့ၣ် တဲဒၣ် KNLA ဧါ, ဘၣ်လဲၣ်ဟးဝဲကက့ၤကဒါ ကကဲထီၣ်ကဒါလၢ မ့ၢ်အီၤလဲၤသုးခဲလၢာ်န့ၣ် သုလံာ်တဘ့ၣ်န့ၣ်အိၣ်ဒံး လံာ်တဘ့ၣ်န့ၣ် ပှၤ post လီၤအိၣ်. အဃိသတးန့ၣ် ဒ်သိးဒီးကွဲၤထူဝ့တၢ်တိာ်ပာ်, မီၤဆံၣ်သူးတၢ်တိာ်ပာ်, Johnny တၢ်တိာ်ပာ်, ဒ်သိး Johnny အၢၣ်လီၤပာ်မီၤဆံၣ်သူးလၢကမၤတၢ်ဒ်အံၤဒ်န့ၣ်, အဝဲဒၣ်တလၢထီၣ်ပှဲၤထီၣ်ဘၣ်န့ၣ် ခီဖျိလၢ KTLA အတပြဲးန့ၣ် အိၣ်ဖဲတၢ်နၢ်ထံးအဃိသတးန့ၣ် အကဲန့ၢ်သုဝဲဒၣ် ပကတဲလဲၣ် တၢ်ကမှံအဃိသတးန့ၣ်မး သုမၤဒ်သိးသုတၢ်ဖံးတၢ်မၤလၢသုဘၣ်သးမၤန့ၣ် သုမၤတသ့ဘၣ်အဃိသတးန့ၣ် အဝဲနီၤဘၣ်သု. အတမ့ၢ်လၢ KTLA န့ၣ် အတၢ်ကမၣ်အိၣ်ဘၣ်. နီၣ်ဂံၢ်တၢ, တမ့ၢ်လၢ KTLA အသုးမုၢ်ဒိၣ်န့ၣ် အကဲဝဲဒၣ်ပယီၤသုးတမ့ၢ်ဘၣ်. တမ့ၢ်လၢ KTLA န့ၣ် မၤသကိးလၢပယီၤယံၤဘၣ်. တမ့ၢ်လၢ KTLA န့ၣ် အဝဲကဲဒၣ်တၢ်ကရၢကရိတခါလၢမံၤထီၣ်သၣ်လီၤယံၤဘၣ်. ဘၣ်မနုၤအဃိသးလၢလီၤလီၤဆီဆီလၢသုဘၣ်တဲအီၤကိးနံၤဒဲး, သုဘၣ်တဲဆါ လၢအီၣ်ကျိၣ်အီၣ်စ့, အတၢ်ကရၢကရိန့ၣ်ကလီၤပှီၢ်လီၤ, အတၢ်ကရၢကရိလၢအံၤလၢနုာ်, ဟါ, ယသးကညီၤဘၣ်သုဒိၣ်မး လၢနသုတၢ်ဆိကမိၣ်တဒူၣ်န့ၣ်, ကဲသိးသုတၢ်ဆိကမိၣ်ထဲကဲထီၣ်ဘၣ် နသုအိၣ်မူဒၣ်န့ၣ်မး, ကဲသိး KNU, KNU အဒံၣ်အဖိတဲလီၤတၢ်လၢ social media ပူၤတနီၤ, လၢ KNU အဒံၣ်အဖိလၢအိၣ်ဃူမီၤဆံၣ်သူးတနီၤ, လၢအိၣ်ဃူဝဲဒၣ်အပၢ် Johnny မ့ၢ်ဂ့ၤ ကွဲၤထူဝ့သ့ၣ်န့ၣ် လီၤသးကညီၤဒိၣ်မး. လီၤသးကညီၤဒိၣ်မး. ဝဲဒၣ်ပှၤန့ၣ် တမ့ၢ်ပတဲလံာ်တဲလီတၢ်ဘၣ်, ပတဲတၢ်မ့ၢ်တၢ်တီလီၤ. တၢ်မ့ၢ်တၢ်တီလၢပတဲမုၢ်မဆါတနံၤ သုမ့ၢ်တတူၢ်လိာ်ဘၣ်န့ၣ် သုကဲပှၤပျုၢ်လီၤ. သုမ့ၢ်တတူၢ်လိာ်ဘၣ်န့ၣ် သုကဲပှၤဟးဂီၤဖိလီၤ. သုမ့ၢ်တတူၢ်လိာ်ဘၣ်န့ၣ် သုတအဲၣ်သုပှၤကလုာ်ဘၣ်လီၤ. သုသ့ၣ်ညါ, ဟါ, အအံၤ, ပမ့ၢ်သးက့ၣ်န့ၣ် ပကနံၤတုၤလၢပမဲာ်သွံၣ်, ခီဖျိလၢပသးတက့ၣ်ဒံးဘၣ်အဃိန့ၣ် ပတနံၤတုၤလၢပမဲာ်သွံၣ်ဒံးဘၣ်. နကွၢ်စၢ်ခဲခဲအံၤ, ကွၢ်စၢ်ခဲခဲအံၤ, သုးခိၣ်ဒးဘီ, သုးခိၣ်ကၠီၤသဲၣ် ဘၣ်သဂၢၢ်ဒီးမတၤတဂၤသုးမုၢ်ဒိၣ်လဲၣ်, ဟါ, သုးခိၣ်ဒးဘီ, သုးခိၣ်ကၠီၤသဲၣ်, အဘၣ်သဂၢၢ်လၢမတၤတဂၤသုးမုၢ်ဒိၣ်လဲၣ်ခဲခဲအံၤ, သုးခိၣ်ကၠီၤသဲၣ်ဘၣ်က့ၤခးကဒါ BGF မုၢ်မဆါတနံၤညါအံၤ, စးထီၣ်ဖဲလၢဆီၣ်လၢဖဲတသီန့ၣ် တုၤလၢခဲခဲအံၤ တၢ်ဒုးကဲထီၣ် လၢတီနီကစၢၢ်န့ၣ်, ခိးတရိး ကဲသိးကယဲၢ်မ့ၢ်မးမၠၣ်ဝ့ၤဒံးအဖိလၢအဝဲသ့ၣ်, ဟးဝဲဒၣ် ဒိးန့ၢ်ဘၣ်ဝဲဒၣ်သ့ၣ်တဖၣ်န့ၣ် အဝဲသ့ၣ်ပယီၤသုးလၢ BGF န့ၣ် လီၤကီကဒါဝဲ ခဲခဲအံၤန့ၣ် အဝဲသ့ၣ်ဘၣ်သဂၢၢ်လၢမတၤတဂၤသုးလဲၣ်, ခဲခဲန့ၣ်ဘၣ်သဂၢၢ်လၢ BGF, ခဲခဲန့ၣ်ဘၣ်သဂၢၢ်လၢ DKBA သ့ၣ်စးဖီၣ် ပိာ်ဘံၣ်အပှၤ, ခဲခဲန့ၣ်ဘၣ်သဂၢၢ်ဝဲဒၣ်လၢအဝဲဒၣ် PC, KNLA, အဝဲဒၣ်ညဲဆါယ့တဖှဲးန့ၣ် ခဲခဲအံၤန့ၣ် အဝဲသ့ၣ်ဘၣ်သဂၢၢ်လၢပယီၤသုးမီၤစိရိၤဧါ, အဘၣ်လဲၣ်, ခီဖျိလၢအခိၣ်အနၢ်သ့ၣ်တဖၣ်န့ၣ် တမၤတၢ်မ့ၢ်တၢ်တီဘၣ်, လံၣ်အီၣ်ဝဲဒၣ်အသုးမုၢ်သံၣ်ဘိ လံၣ်အီၣ်ဝဲဒၣ်အကမျၢၢ်အထံဖိကီၢ်ဖိအဃိသတးန့ၣ် ဘၣ်မနုၤအဃိသတးလၢ သုးခိၣ်ကၠီၤသဲၣ်သ့ၣ် သုးခိၣ်ဒးဘီသ့ၣ် လိၣ်ဘၣ်ဝဲဒၣ်တီနီ အဝဲဒၣ်အ campaign လဲၣ်, ဟါ, တၢ်လၢတၢ်ဒုးတၢ်ယၤတခါန့ၣ် အဝဲလၢာ်ထဲလဲၣ်, ဟါ, တၢ်ဒုးတၢ်ယၤတခါန့ၣ် အဝဲလၢာ်ဒီဒူၣ် တနံၤတနံၤပှၤသုးမုၢ်သံၣ်ဘိကအီၣ်တၢ်, အအံၤသုးခိၣ်ကၠီၤသဲၣ်န့ၣ် အပှၤကအိၣ်ပှဲၤကယၤလဲၣ် 400 500, သုးခိၣ်ဒးဘီ အပှၤကအိၣ်ပှဲၤဂၤလဲၣ် 200 300, ဝံၤန့ၣ် PDF ဖိလၢဟဲဒုးသကိးတၢ်ဖဲန့ၣ်မး အပှၤကအိၣ်ပှဲၤ 400 500, တနံၤတနံၤပှၤကမျၢၢ်ဖိန့ၣ် ဘၣ်ဖီမ့ၤဘၣ်ဖီထံဘၣ်ဖီမတၤဒုညါန့ၣ်, ကၠီၤပၠးဘၣ်ပျံၤလၢပယီၤကွံာ်ဘိ, ကၠီၤပၠးဘၣ်ပျံၤလၢကဘီယူၤဟဲကွံာ်လီၤတၢ်, ဒ်သိးဒီးလၢပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် အပျံၤဘၣ်ဒီးအပျံၤအသူၣ်အဝဲဒၣ်အသးသမူ ဒီသဒၢသးမူ ပှၤကမျၢၢ်နာ်က့ဒ်န့ၣ်လီၤ. ဘၣ်မနုၤအဃိသတးလၢမၠၣ်ဝ့ၤဒံးန့ၣ် ပဘၣ်ဒုးတဝီဝီခံဝီသၢဝီလဲၣ်, ဟါ, Johnny ကွဲၤထူဝ့ Johnny ကွဲၤထူဝ့ အံၤ ယကတဲသု, သုကနၢ်ဟူဘၣ်ဒီးသုပှၤကလုာ် အသံဒီဒူၣ်ဒံး, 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 အအံၤတၢ်ဒုးစးထီၣ်ဝဲအံၤန့ၣ်, ပယီၤမ့ၢ်သံအဂၤ 10 န့ၣ် နပှၤ, ပယီၤမ့ၢ်သံအဂၤ 10 န့ၣ် နပှၤကလုာ်တဂၤကဘၣ်သံ. နပှၤကလုာ်ကဘၣ်သံ, ပှၤတဂၤလၢအသံဝဲန့ၣ် မ့ၢ်ဘၣ်ဖဲန့ၣ် ဆွေမျိုးမး. Johnny လၢဝဲကဲ ပှၤသံအဂၤ 10 ညါ ပဘၣ်တဂၤလီၤဒီး ဘၣ်နီတမံၤဘၣ်. Johnny လၢဝဲကဲ ဘၣ်လဲၣ် တမ့ၢ် Johnny အဆွေမျိုး, Johnny အသ့ၣ်အထံဘၣ်. ပှၤမ့ၢ်တဲ Johnny တဘၣ်ဆဲးလၢ မူးယစ်ဆေးဝါး ဘၣ်, Johnny တဘၣ်ဆဲးလၢ casino ဘၣ်, ကရၢမိၢ်ပှၢ်တဘၣ်ဆဲးလၢ casino ဘၣ်, တဘၣ်ဆဲးလၢ casino ဘၣ်ကလဲၣ်. နကွဲးထူဝ့ဒီးလဲၤဆဲညါအနံၣ် 30 လၢခဲခဲဖးန့ၣ်, ခဲခဲအံၤမးန့ၣ် အနံၣ် 10 တလီၤလီၤ, ကွဲးထူဝ့ကဘၣ်ဒိးဒံးအခံန့ၣ် အနံၣ် 20 ဒံးဒံး. တၢ်န့ၣ် န့ၣ်မးန့ၣ် န KNU ကရၢမိၢ်ပှၢ် အခိၣ်ဒိၣ်ကတၢၢ်, အခိၣ်ဒိၣ်ကတၢၢ်ကွဲးထူဝ့တဂၤန့ၣ် အမ့ၢ်ဒၣ် KNLA can't die, they have a training. အမ့ၢ်န comment တၢ်ဖျၢၣ်န့ၣ်, ပှၤ KTLA မ့ၢ်လဲၤတၢ်ကၠိကၠိခီၣ်မ့ၢ်တုၤန့ၣ်, ပှၤ KTLA န့ၣ် ပှၤတ train, KTLA န့ၣ် အတၢ်ဝဲ KTLA န့ၣ် တမ့ၢ်အထီၣ်ဘၣ်တၢ်မၤလိ, ခးကျိတသ့ဒီး ခီၣ်တုၤဝဲဟးတဲဆံးလီၤသး. ခဲခဲအံၤန့ၣ် လၢဖၣ်ပူၣ်န့ၣ် ပဝဲပ KNLA သံပှဲၤဂၤဒီး ပတတဲဘၣ် PDF ပတခဲဘၣ်, ပကခဲဆိဖဲပပှၤကလုာ်, လီၤလီၤပကမၤစၢၤပပှၤကလုာ် ပှၤဃၣ်ဃၢၤန့ၣ် ပမၤစၢၤပကစၢ်ပှၤကလုာ်, ယပှၤကလုာ်သံဒ်လဲၣ်လၢဖၣ်ပူၣ်န့ၣ် ဖၣ်ပူၣ်န့ၣ်မးန့ၣ် အတဝံၤဒံးဘၣ်ခဲခဲ, ပှၤကမျၢၢ် စံၣ်ပယီၤစံၣ်ဝဲဒၣ်ကဘီယူၤန့ၣ် လၢကလးဘျဲၣ်ညါ လၢကလးဘျဲၣ်ညါ, ဖဲဖဲန့ၣ် မရၤဘၣ်ကီဘၣ်ခဲလဲၣ် ကပှၤကလုာ်, Johnny အဒံၣ်အဖိဘၣ်လဲၤစံၣ်ဧါ, ကွဲးထူဝ့အဒံၣ်အဖိဘၣ်လဲၤစံၣ်ဧါ, ကိးက့စၣ်တအိၣ်ဘၣ်ဒံဧါ. ဝဲဖၣ်ပူၣ်တၢ်ဒုးအီၤန့ၣ်န့ၣ် ခးလၢပယီၤပတတဲဘၣ်, ခးလၢပယီၤ, အဃိန့ၣ်သံဒၣ်ဝဲ, ခဲခဲအံၤန့ၣ် DKBA ပှၤကညီ, BGF အီၤဒီးပှၤကညီ, PC အီၤဒီးပှၤကညီ, က့ၤခးကဒါလၢပှၤကညီ အန့ၣ်န့ၣ် ဖဲနၤယ့ပူၤန့ၣ် အကရၢမိၢ်ပှၢ်န့ၣ်ဂ့ၤဒံး, အကရၢမတၤဒ်န့ၣ်ဂ့ၤဒံး, ပှၤအကရၢန့ၣ်ဂ့ၤပသီၣ်ထီဒီး ဘၣ်ဆၣ်ပာ်ထီၣ်မးလၢညါညိခိၣ်ဘါလီၤတနံၤသၢဘျီ Johnny ဂၤန့ၣ် မ့ၢ်သ့မ့ၢ်ဘၣ်န့ၣ်မး, အမ့ၢ်စံၣ်လီၤလၢအလီၢ်အလၤန့ၣ် ယကက့ၤတီပလဲအီၤ တီတပှဲအီၤ ကိးနံၤဒဲး ယကဟးပလဲအီၤဒံး, တမ့ၢ်မၤဂ့ၤမၤဝါတၢ်, ခဲခဲအံၤမတၤတဂၤလၢဒိးခးအပှၤကလုာ်ကဒဲကဒဲလဲၣ်ဟါ, ခဲခဲအံၤမတၤတဂၤလၢဒိးခးက့ၤအပှၤကလုာ်ကဒဲကဒဲလဲၣ် သုတဲလၢလၢ, အိ ပပှၤကလုာ်န့ၣ် ပခးလိာ်သးလၢ 1994-95 န့ၣ်လံ, ပခးလိာ်သးတကဲလၢၤဘၣ်, ပခးလိာ်သးန့ၣ်နံၣ် 30 လံ, အဃိန့ၣ် ပတခးလိာ်သးလၢၤဘၣ်. အပသးခုထီၣ်မးလၢဒ့ဖိဆံၣ်သူး, သုးခိၣ်ဒိၣ်စိဆံၣ်သူးဟဲက့ၤမၤသကိးအါလၢပှၤ, ခဲခဲအံၤမၤတၢ်လီၤ. ကဲထီၣ်တၢ်သူၣ်မံသးမုာ်လဲလိာ်သးနီၤန့ၣ်, ဟါ, ကဲထီၣ်တၢ်သူၣ်မံသးမုာ်လဲလိာ်သးနီၤန့ၣ်, အဃိန့ၣ် KTLA သ့ၣ်ယကတဲသု, မုၢ်တနံၤန့ၣ် ပှၤကညီလၢမၤသကိးလၢပယီၤသ့ၣ်တဖၣ်န့ၣ် သုကဘၣ်က့ၤခးလိာ်သးလၢအီၤဒံး. အဃိန့ၣ် ဖဲပှၤကွၢ်ခါန့ၣ် ကွၢ်တဂ့ၤ, မၤအါထီၣ်သုစုကဝဲၤ, မၤအါထီၣ်သုဂံၢ်သုဘါ, မၤအါထီၣ်သု training နီၤ. ပှၤတကိးသုလၢပှၤတပှၤလဲၤခးဒၣ်, ပှၤတကိးသုဘၣ်ဆိ, လီၤကီတဂ့ၤ. ပှၤဘၣ်သးဖဲးသုလၢတၢ်ချၢ, တဖဲးဒၣ်ဝဲ, သးဆံးတဂ့ၤ. တၢ်ခးန့ၣ် မ့ၢ်တဝံၤလၢ KTLA ဘၣ်န့ၣ် ထံကီၢ်တန့ၢ်ဘၣ်, အိၣ်ခိးကွၢ်, တၢ်ဒုးတဒူၣ်ဝဲအံၤန့ၣ် ညီဝဲလဲၣ်. ညီဝဲလဲၣ်, ခဲခဲပှၤကညီတကကိးပှၤကညီက့ၤခးလိာ်သး, ရှက်စရာကောင်းလိုက်တာ. နကွၢ်ဒီးစၢ်, ရခိုင်ခးပယီၤ, ကချင်ခးပယီၤ, ချင်းခးပယီၤ, PDF, Burma, ပယီၤခးပယီၤ, အခုက ကရင်နဲ့ ကရင် နော်, ပတတဲဆါဘၣ်သုးခိၣ်ကၠီၤသဲၣ် သုးခိၣ်ဒးဘီသ့ၣ် သုးခိၣ်စီၤကီၢ်သ့ၣ်န့ၣ် မၤဝဲလၢအဂ့ၤကတၢၢ်လီၤ. ဘၣ်ဆၣ်သနာ်က့န့ၣ် ဘၣ်မနုၤအဃိသးလၢကခဲအံၤန့ၣ် ပှၤဘၣ်ခးလိာ်သးကဒဲကဒဲဒီးဟါ, ဟါ, ခိၣ်နၢ်လၢတၢ်ဖီခိၣ် ခိၣ်နၢ်လၢတၢ်ဖီခိၣ်, နကွၢ်စၢ်မး, ဖီဆံမုၢ်န့ၣ် လဲၤမၤသံဘၣ်ဒီးအမိၢ်ဒၢတဂၤ, ဖိဖျိးထီၣ်ဘၣ်လၢတၢ်ချၢ, ပှၤကမျၢၢ်န့ၣ်သံဘၣ်ဖဲန့ၣ်, မ့ၢ်ဧါ, ပှၤကမျၢၢ်သံခီလီဘၣ်, ဝံၤန့ၣ်ချုးလၢပယီၤသုးန့ၣ် မၤသံဝဲဘၣ် တမၤသံဝဲဘၣ်ယဲၢ်ပူၤန့ၣ်, က့ၤစၢဘၣ်ဝဲ, ဝံၤန့ၣ်စံၣ်ဖျိးလၢယိၤကီၢ် 33 ဂၤန့ၣ် ယိၤက့ၤစၢက့ၤလၢပယီၤကျါလၢာ်လံ, န့ၣ်ဒီးလၢမၠၣ်ဝတံၤ 600 ဘျဲၣ်န့ၣ်, က့ၤစၢဝဲလၢပျီ, ပယီၤသံကန့ၢ်ဧါ, ပယီၤလီၤကၢ်ကန့ၢ်ဧါ, ဟါ, ဝံၤ နသုမၠၣ်ဝတံၤမးသုမၤပျိးမးတဘူၣ်, မၠၣ်ဝတံၤမးသုမၤပျိးမ့ၢ်တဘူၣ်န့ၣ် မ့ၢ်အီၤလဲၤအတၢ်ဟဲနုာ် ကလီၤမၢ်, မ့ၢ်အီၤလဲၤပှဲၤပှ့ၤကျိချံ မ့ၢ်အီၤလဲၤပှ့ၤကျိပှ့ၤဝၣ်ပှ့ၤကဘီယူၤန့ၢ်ဝဲထီဘိ, တၢ်လၢပကဒုးတၢ်တခါတခါန့ၣ်, ပကဘၣ်မၤလီၤမၢ်ဆိပှၤ စံးပှၤယဲကျဲ စံးပှၤယဲမ့ၢ်ထဲဝဲလီၤနီတဘိဘိလၢၤဘၣ်ဘျီဒ်န့ၣ်, ပှၤမၤမတၤဒုးသ့လဲၣ်န့ၣ်, ပှၤမၤတၢ်တသ့နီတမံၤလၢၤဘၣ်. သုကွၢ်ပၠးစၢ်, သုကွၢ်ပၠးစၢ်, မၠၣ်ဝတံၤပံးမးန့ၣ်တနွံန့ၣ်, ကဘၣ်သးက့ၤအိးထီၣ်ကဒါဝဲဒၣ်န့ၣ် ကသံလီၤ. သးကိၢ်လၢမ့ၢ်အီၤလဲၤကစၢ်စိမၤစိလိ, ကီၢ်ကရံး, ကဲသိးလၢကမျၢၢ်ထံဖိကီၢ်ဖိကက့ၤန့ၣ် တဲကမျၢၢ်ထံဖိကီၢ်ဖိက့ၤန့ၢ်လံ က့ၤအိၣ်န့ၢ်လံ. အဘၣ်လဲၣ်, ကမျၢၢ်ထံဖိကီၢ်ဖိမ့ၢ်က့ၤအိၣ်ဒီး, မၤအီၣ်မၤအီတၢ်ဒီး မ့ၢ်အီၤလဲၤန့ၢ်တၢ်ခိတၢ်သွၢဒီး မ့ၢ်အီၤလဲၤလီၤမၢ်တန့ၢ်ဘၣ်, မ့ၢ်အီၤလဲၤန့ၢ်ဝဲဒၣ်တၢ်ဂံၢ်တၢ်ဘါမးမးန့ၣ် စံးပှၤယဲမး နသုဖျဲးမ့ၢ်တန့ၢ်ဘၣ်န့ၣ် သုတဘၣ်ဆိကမိၣ်လၢသုဖျးဝဲဒၣ်မ့ၢ်အီၤလဲၤအသုးကျိၤန့ၢ်တဂ့ၤ. ဆိကမိၣ်တဂ့ၤ, မံမီၢ်တဂ့ၤ. အဃိန့ၣ် ကမျၢၢ်ထံဖိကီၢ်ဖိ, ဆီၣ်ထွဲဃီ, ဆီၣ်ထွဲတဂ့ၤ ယတတဲသုဘၣ်. ဆီၣ်ထွဲ, အဘၣ်လဲၣ်, သုသုးမုၢ်သံၣ်ဘိယဲလီၤ. ဘၣ်ဆၣ်သနာ်က့န့ၣ် သုတဘၣ်သ့ၣ်ညါလၢသုကအိၣ်ဘၣ်ဒီးထံသဘျ့ကီၢ်သဘျ့နီတဘျီဘျီတဂ့ၤ. ကဲသိးကွဲၤထူဝ့ၢ်သ့ၣ်, ကၠီနံၤသ့ၣ်, ဆံၣ်သူသ့ၣ်, မ့ၢ်အိၣ်မူဒံး, မ့ၢ်ပၢဒံးတၢ်, ထူထူလ့သ့ၣ်, အ့ဝါအီၤသ့ၣ်, တဒူၣ်န့ၣ်မ့ၢ်ပၢဒံးတၢ်န့ၣ် ဆိကမိၣ်လၢသုထံသဘျ့ကီၢ်သဘျ့ သုကပၢလီၤဘၣ်သုကစၢ်သး သုကန့ၢ်တၢ်ခွဲးတၢ်ယာ်ဒ်သိးဒီး ပယီၤတဘၣ်ပှၤကညီတဘၣ်ကန့ၢ်န့ၣ် ဆိကမိၣ်နီတဘျီတဂ့ၤ. သုတန့ၢ်ဘၣ်. ခဲခဲန့ၣ် ပယီၤအတကၢ် ကယဲၢ် zero, ကယဲၢ်ပမၤအတကၢ် ကယဲၢ် zero, ဒါပေမဲ့ နေ့ရက်နေ့တိုင်း ကောင်းစွာ ကြိုက်နေတယ် ဒီလိုမျိုးပဲ ပိုက်ဆံပေးရင်တော်ပြီ ငါပြည်သူလူထုတွေ ဘာမှမရလဲ ငါဂရုမစိုက်ဘူး နင်တို့ရဲ့ ခေါင်းဆောင်တွေက ဒီလိုမျိုး နင်တို့ ကွဲၤထူဝ့ၢ် နာမည်မှတ်ထား အ့ဝါအီၤ နာမည်မှတ်ထားနော် ဂျော်နီ နာမည်မှတ်ထား သိလား အိၣ်ဒံးလၢအလီၢ်အဖီလာ်ဒီဒူၣ်ဒံး, ဟ့, သုတဘၣ်လီၤဆိကမိၣ်လၢ အဝဲဒၣ် ဖဲယကိးထီၣ်ပှၤမံၤဒူၣ်န့ၣ်မးန့ၣ် ပကိးလၢအခိၣ်ဒိၣ်ဒံးလီၤနီၤ. ဘၣ်မနုၤအဃိသးလၢတၢ်အခိၣ်ဒိၣ်သ့ၣ်တဖၣ်န့ၣ် အလီၤမၢ်တန့ၢ်ဘၣ်လဲၣ် သုသ့ၣ်ညါ, ခီဖျိလၢအဖီလာ် အိၣ်ဒံးဒီဒူၣ်ဒံးအဃိသတးန့ၣ်, အဝဲသ့ၣ်အဂံၢ်စဲၤလိာ်သး အဃိန့ၣ် အဝဲလီၤဃံၢ်တန့ၢ်ဘၣ်. မ့မ့ၢ်ထဲလၢတၢ်ခံဒုသၢဒုန့ၣ် အမၤတၢ်တသ့ထဲန့ၣ်ထၢဘၣ်. ခီဖျိလၢအဖီလာ်အိၣ်ဒံး, အဖီလာ်အိၣ်ဒံးဒီဒူၣ်ဒံးလၢ ပှၤတသ့ၣ်ညါဝဲအမံၤဘၣ်, ပှၤတသ့ၣ်ညါဝဲ, ပှၤတအဲၣ်ဒိးကိးဖျါအမံၤဘၣ်ဒီး တနီၤနီၤန့ၣ် တမၤဖျါအသးဘၣ်. ကွၢ်ပၠး, ပှၤကညီလၢမၤနးပှၤကညီန့ၣ် အအါကတၢၢ်န့ၣ် ကွဲၤထူဝ့ၢ်, ကွဲၤထူဝ့ၢ် လီၤကတၢ်ဖျိး, ဂျီနံၤန့ၣ် တမ့ၢ်ထဲန့ၣ်ထၢဘၣ်. တၢ်လၢဂျီနံၤန့ၣ် စးထီၣ်လၢအကဲသုးန့ၣ်အခးတၢ်လီၤ. ဂျီနံၤန့ၣ်ယၤ အကအၢထဲသိးဒီးကွဲၤထူဝ့ၢ်တအိၣ်ဘၣ်. ပှၤမ့ၢ်တဲနကပာ်ကဲဂျီနံၤ မ့ၢ်နကပာ်ကဲကွဲၤထူဝ့ၢ်လဲၣ်. ဂျီနံၤလၢကွဲၤထူဝ့ၢ်နထိၣ်သတြီၤတဘၣ်ဘၣ်. ဂျီနံၤန့ၣ်မ့ၢ်အရး လၢပိာ်မုၣ်တပာ်အီၤဒီးကဲဃဲသဲဖး ပသ့ၣ်ညါ. ဘၣ်ဆၣ်သနာ်က့လၢပှၤကလုာ်ဖီခိၣ်န့ၣ် အမၤဘၣ်တၢ်ဟ့ၣ်လီၤဘၣ်အသးန့ၣ် အါန့ၢ်ဒံးကွဲၤထူဝ့ၢ်ဝဲကဲတလၢ ဝံၤန့ၣ် ဖျဲး ကရၢကီၢ်ခံ ပဒိၣ်ဆၢန့ၣ်, ကရၢကီၢ်ခံ ပဒိၣ်ဆၢန့ၣ်, အ့ဝါအီၤ, အိၣ်လၢသုးက့သၢန့ၣ်နာ်က့, ပှၤတဒူၣ် ပှၤကညီလၢယီမးနီၤ, န့ၣ်ယီမးအံၤ, န့ၣ်ယီမးအံၤ, န့ၣ်ကက န့ၣ်ရတယ်ဆိုတာ ဒီလူတွေ နဘၣ်သးမၤတၢ်ပၢၢ်ဆၢလၢပှၤကညီကျါ, လၢအပူၤကွံာ်မ့ၢ်ဂ့ၤ ခဲခဲမ့ၢ်ဂ့ၤ, နဘၣ်သးမၤတၢ်ပၢၢ်ဆၢလၢပှၤကညီကျါ နကဘၣ်မဲာ်ကျိၣ်မဲာ်စ့မဲာ် နီၣ်ဂံၢ်တၢ, ခံ, နကဘၣ်သံတၢ်ကဘၣ်ဘူၣ်, သၢ, နကဘၣ်မၤနၢၤထံဖိကီၢ်ဖိကဘၣ်ဘူၣ်, လွံၢ်, မၤတၢ်လၢအတဂ့ၤတဝါဘၣ်န့ၣ်, ဟဲ, ယကတဲသု, နသုအိၣ်မူဝဲကဲသိးဒီး Johnny ကွဲၤထူဝ့အိၣ်မူဝဲမုၢ်မဆါတနံၤညါအံၤလီၤ. တဲနၤ, တဲ, ကဒါမ့ၢ်ထံ, ပှၤကညီလၢအမၤတၢ်မ့ၢ်တၢ်တီလၢ KNU ခိၣ်နၢ်ကျါလၢတဘၣ်စံၣ်ကဒါအ KNU မၤသံအီၤဘၣ်န့ၣ် ပှဲၤဂၤလဲၣ်, ဟါ, စံၣ်, စံၣ်ယိၤကီၢ်ပှၤလူၤ, စံၣ်, စံၣ်ကီၢ်ပယီၤပှၤလူၤ အန့ၣ်ပှၤမၤတၢ်မ့ၢ်တၢ်တီနီၤ, တမ့ၢ်ပှၤမၤတၢ်အၢတၢ်သီဘၣ်မး ဘၣ်စံၣ်, နမၤတၢ်ဂ့ၤတၢ်ဝါခီဒ်န့ၣ် နဘၣ်စံၣ်, နမ့ၢ်မၤတၢ်အၢတၢ်သီန့ၣ်, နဟံၣ်အိၣ် နဃီအိၣ် နကါအိၣ်, နထီၣ်ဘၣ်သုးဒ့ခိၣ်ဝံၤ သုးရ့ၣ်ခိၣ် သုးရ့ၣ်ခိၣ်ဝံၤန့ၣ် အဝဲဒၣ်ကီၢ်ဆၣ်ခိၣ် ကီၢ်ဆၣ်ခိၣ်ဝံၤန့ၣ် မတၤဒ်လဲၣ်, အဝဲဒၣ်ဟၢ president န့ၣ် ဒ်အခဲခဲအံၤန့ၣ် သုးက့ခိၣ်, ဖိလ့ဝဲဒၣ်န့ၣ် no experience လၢတၢ်ဒုးပူၤနီတဘျီဘၣ် ဖိလ့ကဲထီၣ်သုးက့ခိၣ်, ကွဲးထူဝ့ကဲထီၣ်ကရၢခိၣ်လၢအကစၢ်ထၢလီၤအသး, အဃိသတးန့ၣ်, ဒ်သိးဒီးလၢပှၤစှၤဒံစှၤဂၤလၢ KNU အကျါလၢတဲဒၣ်လၢ KTLA န့ၣ်, အဝဲဒၣ်အတၢ် basic training တအိၣ်ဘၣ်, တထီၣ်ဘၣ်တၢ်မၤလိဘၣ် တထီၣ်ဘၣ်ဘိသ့ဒါဘၣ် တထီၣ်ဘၣ်ဝဲဒၣ်ခိၣ်နၢ်တၢ်မၤလိဘၣ်အဃိန့ၣ် ပၢတၢ်တသ့ဘၣ်အဃိန့ၣ် လီၤပြံလီၤပြါ နသုကွဲးထူဝ့တဒူၣ်အံၤဒီး, ထီၣ်ဘၣ်ဘိသ့ဒါ ထီၣ်ဘၣ် leadership ထီၣ်ခီလ့ၤဖျိလၢဝ့ၢ်တကူၣ်ဒီး လဲၤပၢတၢ်ယဲလီၤဟါ, ပၢတၢ်ယဲလီၤ, လဲၤပၢတၢ်လၢလဲၤစဲကခ့ဖး, ဆါလီၤအပှၤကလုာ်တၢ်လီၢ်တၢ်ကျဲ, ဆါလီၤအပှၤကလုာ်မုၣ်, မၤအီၣ် casino, မၤဟးဂီၤအပှၤကလုာ်လၢကသံၣ်ကသီ, မ့မ့ၢ်ကန့ၣ် ထီၣ်ဘၣ် leadership skills, မ့မ့ၢ်ကန့ၣ် ထီၣ်ဘၣ်ဝဲဒၣ်ဘိသ့ဒါ, တဲသု မၤလီၤနံၤသုသးအါတက့ၢ်. သုမၤလီၤနံၤသုသးန့ၣ် အါတလၢ. အဝဲသ့ၣ်တဒူၣ်န့ၣ် တဲဝဲ KTLA တခါဘၣ်တခါန့ၣ်ယါ, က့ၤဘၣ်ကဒါဖဲအကစၢ်ခိၣ်နၢ်န့ၣ် တဲတခါခါ, ဘၣ်ကဒါဖဲအကစၢ်ခိၣ်နၢ်န့ၣ် ကပီၤသုးခိၣ်ကျၢၢ်ခီၣ်လိာ်ဃံ, ဘၣ်ကဒါဖဲကွဲၤထူဝ့ခီၣ်လိာ်ဃံန့ၣ် ပတနံၤလၢၤဘၣ်. အဘၣ်လဲၣ်, ပှၤကညီအိၣ်မူကဲန့ၣ် တဒူၣ်န့ၣ် တလီၤနံၤနီတစဲးဘၣ်. အလီၤသးဟ့. ပှၤဒူၣ်န့ၣ်နာ်က့ ခိၣ်နၢ်လၢအကြၢးလၢတၢ်သးဟ့ တကြၢးလၢတၢ်အဲၣ်တၢ်ကွံ တကြၢးလၢတၢ်ပာ်ကဲဘၣ်. ပှၤကညီလၢအိၣ်လၢအကျါဒ်ဆိကမိၣ်ဒ်ပှၤကပာ်ကဲ, ပှၤကညီလၢအိၣ်ဘၣ်အကျိၣ်အစ့ဒ်ပှၤကဆိကမိၣ်လၢကပာ်ကဲ. ဝဲပတအီၣ်ဘၣ်ပှၤခံဘၣ် ပတူၢ်လဲလဲမ့ၢ်, sorry လီၤနီၤ. ညီဝဲလဲၣ်, ညီဝဲလဲၣ်. တဲဒၣ်သ့ၣ်တၢ်ဘၣ်ကိးမးတဘၣ်ဘၣ်. တဲဒၣ်ဒီးဘၣ်ယၤ သုနၢ်ဟူက့ၤဧါ. ယတဲဒၣ်သုနၢ်ဟူအီၤ. မ့ၢ်ယတဲဒၣ်ဒိၣ်လီၤ ယကစၢ်တနၢ်ဟူလၢၤဘၣ်ဟီဧါ. လီၤလၢယတဲဒၣ်န့ၣ် အတသီၣ်ဘၣ်ခီ. အီ နၢ်ဟူမး. အဃိန့ၣ် ပှၤကညီလၢမုၢ်မဆါတနံၤညါအံၤ ဝဲတဲဝဲ, ဝဲတဂၤဟဲတဲယၤ very loud ဝဲတဲဒၣ်, open high cool လၢယၤန့ၣ်, ယကသါအဲၣ်တန့ၢ်ဘၣ်, ဝ့သးစူၤ ကသါအဲၣ်တန့ၢ်ဘၣ်. အဃိန့ၣ် ယခူလၢာ်အိၣ်သ့ၣ်ဂ့ၤန့ၣ် ယဘၣ်လဲၤမံလၢ ခူလၢာ်တအိၣ်ဘၣ်လီၤယၤန့ၣ်. နတဲဒၣ်တခါလီၤနံၤ did I have to close my ear half? လၢယကစၢ်တဲဒၣ်မး ယတနၢ်ဟူဘၣ်ဒံး. ယဆိကမိၣ်သးယတဲဒၣ်မးတကျၢၤသးဒံးဘၣ်. အဃိန့ၣ် ပှၤကညီလၢတဲလၢ KTLA န့ၣ် လီၤပှီၢ်တက့ၢ်တခီလံ, အဝဲဒၣ်မတၤတဒူၣ်န့ၣ် sorry, sorry. ဂုာ်ကျဲးစၢးခီနီၤ, ခဲခဲအံၤန့ၣ်လၢ Minnesota နာ်က့ ပှၤကိးဒီးတၢ်ပြၢ လၢပကဃု fund လၢ KTLA ကျိချံကျိသၣ်အဂီၢ်, KTLA uniform ဝံၤန့ၣ် ပကအိၣ်ဒီးဝဲဒၣ် လဲၤမၤဖၠးဘဲ လၢပှၤကဖီၣ်ဝဲဒၣ်မဲ, ပှၤဖီၣ်မဲမ့ၢ်ဘၣ်တဂၤန့ၣ် 50,000, နီၣ်ဂံၢ်တၢ ခံဂၤတဂၤန့ၣ် 30,000. အဃိသတးန့ၣ် တၢ်ဟူးတၢ်ဂဲၤအိၣ်ထီဘိလီၤ. ပှၤကညီတနီၤတဲ အၢ ပှၤဟံး ပှၤဃ့စ့လၢပှၤကညီတဂၤ ပှၤကမ့ၢ်ကဲ KTLA member န့ၣ် ဘၣ်ဟ့ၣ်စ့တဂၤတပီၢ်. မ့ၢ်တသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးန့ၣ် ဟးတဲဟးဂီၤတၢ်တဂ့ၤ. ဝဲဒၣ်ပတဘၣ်ဟ့ၣ်တလါနီတပီၢ်ပီၢ်ဘၣ်. ပဆ့ၣ်နီၤတဲတၢ်ကစီၣ် အဃိသတးန့ၣ် ပှၤကညီလၢတဲအါဒူၣ်န့ၣ်မးန့ၣ်ဧါ, မ့ၢ်တဆၢန့ၢ် KTLA အစ့နီတဘျီဘျီဘၣ်. အၢ ပကတဲအဒိ, တဆၢန့ၢ် KTLA အစ့ဘၣ်ဆိ, တတဲ, အဘၣ်အလါနီၢ်ကီၢ် လၢအံၤကွၢ်လၢ, အဝဲလၢယဖိ ယနၣ်ရံၣ်ဘၢတဲဒၣ်, ဝဲဟဲထီၣ်န့ၣ်လၢ ယအံၤတဘ့ၣ်န့ၣ် အံၤတဘ့ၣ်ဘျီဒီး ဝဲတဲဒၣ် Lao environment တဲဒၣ် sound level hit 90. အဝဲ ကီလၢယဲ ပှၤဟဲဟ့ၣ်ဝဲ အဝဲဒၣ် warning လၢပတဲဒၣ်န့ၣ် အဒိၣ်တဲဒၣ် ပကစၢ်မးတနၢ်ဟူဒီး အဃိသတးန့ၣ် ပှၤကညီလၢအဝဲတဲဆါ KTLA မ့ၢ်ပဆိကမိၣ်သးကမၤစၢၤ KNLA သုးဖိယဲၢ်ဧါ, no ဒီး ကျၢၤဘၣ်, ဘၣ်သ့ၣ်ညါလၢဘၣ်တဲဆါတၢ်လီၤ. အဃိန့ၣ် တမံၤဂ့ၤတမံၤဂ့ၤ ဖဲသုကဖျဲး ဖဲသုကမၤ, မ့ၢ်သုသးပူၤန့ၣ် မ့ၢ်အိၣ်လၢ KTLA ကလီၤပှီၢ်ခဲမုၢ်ဆ့ၣ် thank you. သုသးပူၤန့ၣ် မ့ၢ်အိၣ်လၢသုးခိၣ်ကျၢၢ်နဒါန့ၣ် မၤတၢ်တသ့ဘၣ် ခီဖျိလၢတၢ်ဟဲနုာ်တအိၣ်ဘၣ် ကမျၢၢ်တဆီၣ်ထွဲဘၣ် thank you. Thank you. ပှၤကညီလၢဆီၣ်ထွဲလၢကီၢ်သူလ့ၤသုးမုၢ်ဒိၣ်လၢဂၢၢ်ဂၢၢ်ကျၢၤကျၢၤ မုၢ်မဆါတနံၤညါအံၤ ဖဲသုကဖျဲး, ပှၤကညီလၢအဂၢၢ်န့ၣ်ဂၢၢ်လီၤ. ပှၤကညီလၢကလုာ်တဒူၣ်န့ၣ် ပှၤကညီလၢတဂၢၢ်ဘၣ်လီၤ. ပှၤကညီလၢတဂၢၢ်ဘၣ်န့ၣ် ပှၤတလိၣ်ဘၣ်အီၤဘၣ်. ရှင်းတယ်နော်။ ကရင်စကားနားလည်တယ်ဆိုရင် ရှင်းတယ်နော်။ ကရင်စကားနားမလည်ဘူးဆိုရင် နားကပ်လို့ မရှင်းလို့ ယောင်ဆောင်နေလို့ သိလား။ ကၠီအူပြိ နလီၤမၢ်တမီၢ်မး, အဃိန့ၣ် ခဲကဲန့ၣ် လၢ Texas နာ်က့ ပှၤမၤတၢ်ဟူးတၢ်ဂဲၤ, New York Utica ပှၤမၤတၢ်ဟူးတၢ်ဂဲၤ, Connecticut ပှၤမၤတၢ်ဟူးတၢ်ဂဲၤ, အဝဲ Minnesota, North Carolina, South Carolina, အဝဲဒၣ် Texas, South Dakota, Omaha, ဟးဖးန့ၣ်, ဟးဖးန့ၣ် Illinois, Pennsylvania, ဟးဖးန့ၣ်တၢ်ကစီၣ်, ဟးကနၣ်လၢနီၢ်ဆၢတိၢ်သ့ၣ်တၢ်တဲ, ဟးကနၣ်န့ၣ်လၢကၠီသီတကျ့မဲာ်သ့ၣ်တၢ်တဲ, ဟးကနၣ်န့ၣ်လၢပှၤကညီလၢ သူၣ်က့ၣ်သးကါအတၢ်တဲ, ဘျီပှၤကညီလၢလၢဟၢ အီၣ်မီၤဆံၣ်သူၤအ့ၣ်ဒူၣ်န့ၣ်အတၢ်တဲ, ဘၣ်ဒီး သုတၢ်အံၤ KTLA ဒူၣ်လီၤမၢ်တဂၤဝံၤတဂၤ, အံၤသု KTLA က့ၤလၢ BGF မးအိၣ်ဒံး, KTLA ဒူၣ်အံၤဒုး, တၢ်အံၤဒုးမ့ၢ်ဒံးဧါ, မ့တမ့ၢ်န့ၣ်အိၣ်ခိး, မ့တမ့ၢ်န့ၣ်အိၣ်ခိး, ပတဘၣ်သးနံၤအါအါဘၣ်, ပတဘၣ်သးနံၤအါဘၣ်, ပမ့ၢ်နံၤအါန့ၣ် ပကဆိးက့ၤ, အဃိန့ၣ် ယတဲသု, ယွၤအသုးမုၢ်ဒိၣ်အဂၤ 50 မးန့ၣ် အဝဲသ့ၣ်ဒုးတနၢၤဘၣ်. အဝဲသ့ၣ်ဘၣ်ကူၣ်သံဝဲဒၣ်, ဘၣ်ကူၣ်ဟးမၢ်ဝဲဒၣ်, ဘၣ်လံၣ်ဝဲဒၣ်မး. ကဲသိးဒီးသုးခိၣ်အဲၣ်ခွံန့ၣ် ဘၣ်မနုၤအဃိသးလၢ ပှၤမ့ၢ်တဲလၢဟးက့ၤထံၣ်လိာ်သးလၢကရၢမိၢ်ပှၢ်, ဘၣ်မနုၤလၢသုးခိၣ်အဲၣ်ခွံန့ၣ် ပျၢ်လီၤပှၤသ့တဟးက့ၤလၢအကစၢ်ဘၣ်လဲၣ်. မုၢ်မဆါတနံၤညါအံၤ သုးခိၣ်အဲၣ်ခွံဆၢထၢၣ်လၢသုးက့လွံၢ်ဟီၣ်ကဝီၤပူၤန့ၣ် ဒ်သိးဒီးယွၤသုးမုၢ်ဒိၣ်ဆၢထၢၣ်လၢညါခါလီၤ. ပှၤတၢ်လဲၤခီဖျိအိၣ်, ပှၤတၢ်တူၢ်ဘၣ်အိၣ်, အဃိသတးန့ၣ် ပှၤတဘၣ်သးဘၣ်တၢ်လံၣ်ခံဘျီသၢဘျီဘၣ်. Example တၢ်အဒိအတဲာ်အိၣ်ပာ်လၢညါလံ နထံၣ်လံတက့ၢ်, နကဲခိၣ်နၢ်ဂၤ နခိၣ်နူာ်ကဘၣ်အိၣ်သု, မ့ၢ်ဧါ. အဃိသတးန့ၣ် ပှၤကညီလၢတဲလၢလၢ KTLA ကလီၤမၢ်ယဲၢ်ဒီးသုးကဟယွၤအသုးမုၢ်ဒိၣ်န့ၣ် သုကဘၣ်လဲၤစၢၤလီၤ ကစၢ်သးဒီးမ့ၢ်အီၤလၢဟဲစၢၤသုလၢကဘီယူၤ, သုကဘၣ်လဲၤခးသံအီၤ. ခဲခဲန့ၣ် သုမ့ၢ်သုကဘၣ်စးထီၣ်ခးလံ သုမ့ၢ်လီၢ်ကီၢ်လၢ KTLA လီၤမၢ်န့ၣ် သုမ့ၢ်တစးထီၣ်ခးဘၣ်ဒ်တညီလၢသုဂီၢ်ဘၣ် ယတဲသုဝံၤလံ, ယတဲသုဝံၤလံ. သုမ့ၢ်အိၣ်ခိးတုၤလၢအတၢ်စုကဝဲၤပှဲၤထီၣ်, သုမ့ၢ်အိၣ်ခိးတုၤလၢအပှၤအါထီၣ်, ပှဲၤသိးဒီးသု ဘၣ်ဒီး KNLA ခးက့ၤအိၣ်, KNDO ခးက့ၤအိၣ်, PC ခးက့ၤအိၣ်ဘျီဒ်န့ၣ် သုမၤတနၢၤလၢၤဘၣ်. ခဲခဲအံၤလၢလၢသုတဲလၢကလီၤပှီၢ်လီၤသုဘၣ်မၤ ဝဲဒၣ်ဘၣ်မနုၤအဃိသးလၢပတဲသ့ ပတဲဘူၣ် ပတဲဒူလဲၣ်, ပသ့ၣ်ညါတၢ်မ့ၢ်တၢ်တီ, ဒီးပသ့ၣ်ညါတၢ်အိၣ်သးခဲလၢာ်ခဲဆ့, ဒီးပှၤကညီလၢမၤလၢ KTLA လၢမၤတၢ်လၢဂၢၢ်ဂၢၢ်န့ၣ် 99%, only 1% မၤဟဲမၤအီၣ်တၢ်ပၢၢ်ဆၢ, ပတခဲဘၣ်ပှၤ 1% န့ၣ်. ပှၤအ 1% သ့ၣ်တဖၣ်န့ၣ် ကလဲၤလၢ garbage လီၤ. လဲၤလၢ BGF ဒီး garbage, လဲၤလၢက့ၤလၢ KNLA အီၤဒီးတထၢဘၣ်, ကက့ၤလၢ PC အီၤတထၢဘၣ်, ပှၤကညီလၢတထၢဘၣ်န့ၣ်တထၢဘၣ်. နကွၢ်ဘၣ်စၢ်, ပှၤကညီတနီၤနီၤန့ၣ် ပှၤကညီတနီၤနီၤန့ၣ် ဟဲအိၣ်လၢထံချၢကီၢ်ချၢနထံၣ်ဧါ. ပှၤကညီလၢအမၤတၢ်မၤမုာ်န့ၣ် တၢ်မၤလီၢ်တဖျၢၣ်န့ၣ် ကမၤဒၣ် 2 နံၣ် 3 နံၣ်ဆူဖီခိၣ်လီၤ. ပှၤကညီလၢမၤတၢ်မၤမ့ၢ်တမုာ်ဘၣ်န့ၣ် တၢ်မၤတဖျၢၣ်န့ၣ် ကမၤဝဲဒၣ် 2 လါ 3 လါဝံၤ စံၣ်ဒၣ်အၢ တၢ်မၤခိၣ်တမုာ်ဘၣ်, ကလဲၤမၤဒီးလၢသၢတဖျၢၣ် 3 လါ 4 လါ စံၣ်ဒၣ် ယတၢ်မၤ ပှၤမၤတၢ်မၤဖိဒိၣ်တမုာ်ဘၣ်, ကလဲၤစံၣ်ဒီးသၢတဖျၢၣ် 4 ဖျၢၣ် အၢ တၢ်မၤလီၢ်န့ၣ် အယံာ်ယလဲၤတကဲဘၣ်, ကလဲၤမၤဒီးလၢ အဃိသတးန့ၣ် တၢ်လၢပှၤကညီလၢအဂၢၢ်န့ၣ်အဂၢၢ်လီၤ. တဂၢၢ်ဘၣ်တဒူၣ်န့ၣ် ကဟးစံၣ်ဝဲဒ်န့ၣ်လီၤ. အကဟ့ၣ်နၤ reason မျိုးမျိုးလီၤ. အကဟ့ၣ်နၤ reason လၢတၢ်မၤခိၣ်န့ၣ်တဂ့ၤဘၣ်, ကဟ့ၣ်နၤ reason လၢပှၤမၤတၢ်မၤဖိန့ၣ်တဂ့ၤဘၣ်, ကဟ့ၣ်နၤ reason လၢအဘၣ်လဲၤယံၤ, ကဟ့ၣ်နၤ reason လၢအတၢ်မၤန့ၣ်လၢမုၢ်ဆါခီအဃိန့ၣ် တလီၢ်ကီဘၣ်လီၢ်ကီလၢမုၢ်နၤခီ ယကတဲသု, လူဆိုတာ အတွက်အကျိုးရှိရတယ်နော်, open mind. သုးခိၣ်စၢ်လိဒီး ပှၤဒိးဘှံးလံနမးန့ၣ် အလါတဘၣ်ဒံးဘၣ် ဘၣ်သးက့ၤမၤဒံး တၢ်မၤဒီးလံ ဘၣ်ဆၣ်နာ်က့ဘၣ်ဘှီလီၤတၢ်အိၣ်မူသ့ၣ်ညါလီၤသးလံ. ဝံၤန့ၣ် စီၤအ့ကလ့ၣ်က့ၤလီၤ ကၠီအဲၣ်စ့ဝါက့ၤလီၤ နသုကွၢ်ပၠး ယကတဲသုနီၤ, နသုန့ၣ်မး ပှၤကညီလၢအတဲဆါ KTLA လၢ KTLA န့ၣ် အဝဲဒၣ်ဟု အလီၤပှီၢ်လံ KTLA န့ၣ် အအိၣ်တက့တခီ KTLA န့ၣ် ကမျၢၢ်မ့ၢ်တဆီၣ်ထွဲလၢၤဘၣ်န့ၣ် အမၤလဲၤတသ့က့ၤတသ့ဘၣ်. ပှၤဒုးတၢ်လၢညါခါန့ၣ် ကမျၢၢ်တဆီၣ်ထွဲလၢထံချၢကီၢ်ချၢဘၣ်. အတသံမး, အလီၤဒိသံပှဲၤဂၤလဲၣ်, အါတက့ၢ်ဘၣ်လၢပယီၤကျိ, အါတက့ၢ်လၢဘၣ်လၢဘိသံလီၤမး, အလၢကလီၤဒိသံဘၣ်ထံနီၤဂၤလံ. အဃိသတးန့ၣ် တနီၤနီၤန့ၣ် တဲဝဲဒ်လဲၣ်, တဲဝဲဒၣ်လၢ တနီၤနီၤန့ၣ် တဲဝဲဒၣ်ဒ်လဲၣ်နသ့ၣ်ညါ, ပှၤထံချၢကီၢ်ချၢလီၤ, အလိၣ်, သုးခိၣ်ကျၢၢ်နဒါဆၢတၢ်န့ၣ် ပှၤထံချၢကီၢ်ချၢတမ့ၢ်လၢမၤစၢၤတၢ်ထဲန့ၣ်ထၢဘၣ်နီၤ, အဟံၣ်လဲမတၤဒုလဲမတၤဒုလဲန့ၣ်မး, တလါ 20 ယၤန့ၣ် သ့သ့မတၤဒုခံ ပှၤအဝဲသ့ၣ်ကစၢ်ဒၣ်ဝဲဃုကစၢ်ကျဲ ကစၢ်ဒၣ်ဝဲအီၣ်လၢကစၢ်ကျိာ်လီၤ. သုသ့ၣ်ညါ, အဃိန့ၣ် သုလီၤသးကညီၤဒိၣ်မးလၢသုဆိကမိၣ်တၢ်ယဲန့ၣ်တဒူၣ်န့ၣ် KTLA န့ၣ် မတၤဒုမတၤဒု, တဲကီး, thank you very much. ယတဲသု, သုဘၣ်သးသ့ၣ်ညါဘၣ်သး KTLA အသုးနီၣ်ဂံၢ်ဧါ. အါန့ၢ် DKBA န့ၣ် DKBA န့ၣ် အိၣ်ဒၣ်သၢဖု, ဘိယဝါတဖု, ဘိၡ့ဝါတဖု, ဘိဘံၣ်တဖု, ပာ်ဖှိၣ်ထီၣ် DKBA သၢဖုမးန့ၣ် အဝဲဒၣ်အတပှဲၤသိး KTLA ဘၣ်. ပာ်ဖှိၣ်ထီၣ် PC အတပှဲၤသိး KTLA ဘၣ်. ပာ်ဖှိၣ်ထီၣ် BGF, BGF မးန့ၣ် ဘၣ်ဟးထၢ, အဝဲဒၣ်ဘၣ်ဟးထၢသုး ဘၣ်ထၢဝဲဒၣ်န့ၣ် အတပှဲၤသိး KTLA ဘၣ်. ပှၤတဒူၣ်န့ၣ် survive ဝဲဒၣ်, ပှၤတဒူၣ်န့ၣ် အိၣ်မူဝဲဒၣ်အနံၣ်ပှဲၤဆံအလါပှဲၤဆံ လဲၤက့ၤဆိကမိၣ်ဒီးကွၢ်ကဒါ, ဟါ, ပှၤတဒူၣ်န့ၣ် အိၣ်မူညါန့ၣ် DKBA န့ၣ် အိၣ်မူအနံၣ် 30 ဘျဲၣ်လံ, အတလီၤပှီၢ်ဘၣ်. ပဲပီအခံ ပဲပီအခံ ကဲအံၤန့ၣ် အဝဲအိၣ်မူတုၤလၢမုၢ်မဆါတနံၤညါအံၤ, ပ KTLA နာ်က့ မ့ၢ်ဘၣ်သးပဲပီကဲအံၤ ပဲပီ ပဲပီ ဘၣ်ဆၣ်နာ်က့ ခီဖျိလၢပတပဲပီဘၣ်. အဃိသတး ခီဖျိလၢပတပဲပီဘၣ် ပလဲၤလိၤလိၤဘျၢဘျၢ အီၣ်တီတီလိၤလိၤ ပျီပျီရှဲရှဲအဃိသတးန့ၣ် ပှၤကွၢ်ဝဲဆါမဲာ်, ပပဲပီဝဲပအံၤ ပပဲပီဝဲပခံ ယဲသိး DKBA မ့ၢ်ဂ့ၤ ပဲပီဝဲပခံ ယဲသိး PC မ့ၢ်ဂ့ၤ ပဲပီဝဲပခံ ယဲသိးဒီး BGF မ့ၢ်ဂ့ၤ, KNU န့ၣ် ကတူၢ်လိာ်ပှၤ, KNU န့ၣ် ကအဲၣ်ပှၤကွံဝၤ, ကဖူလဲၤပှၤမ့ၢ်တကး ကမၤယၤပခံဒံး အဃိသတးန့ၣ် ဘၣ်မနုၤအဃိသတးလၢကရၢမိၢ်ပှၢ်တတူၢ်လိာ်ပှၤဘၣ်လဲၣ်. ဘၣ်မနုၤအဃိသတးကရၢမိၢ်ပှၢ်န့ၣ် တူၢ်လိာ် KTLA တသ့ဘၣ်လဲၣ်. ခီဖျိလၢပတပဲပီပခံယဲအံၤဘၣ်, ပတကဲဃဲသဲမုၣ်ဘၣ်, ပတကဲဃဲသဲခွါဘၣ်အဃိန့ၣ် အဝဲသ့ၣ်ဟီဒ်န့ၣ် ကဲဃဲသဲခွါသ့, ကဲဃဲသဲမုၣ်သ့, ကဲလၢ BGF အီၤဒီးသ့, ကဲလၢ PC အီၤဒီးသ့, ကဲလၢ DKBA အီၤဒီးသ့, လဲၤကဲလၢမ့ၢ်အီၤလဲၤကဲအီၤဒီးသ့, အဃိန့ၣ် အဝဲသ့ၣ်အဲၣ်လိာ်သးဂ့ၤမးနထံၣ်ဧါ, ခဲခဲမၤသးလီၤ ဘၣ်က့ၤခးလိာ်သးလံဧါ. ခဲခဲမၤသးလီၤ ဘၣ်က့ၤခးလိာ်သးလံဧါ. အဃိန့ၣ် တလိၣ်သးဆံးဘၣ်မး, KNLA သုးမ့ၢ်လိၣ်ဘၣ်တၢ်မၤစၢၤ သုးဂံၢ်ဘါ, ဝဲဒၣ်ပတသမၢပပှၤကလုာ်ဘၣ်. ဘၣ်ဆၣ်သနာ်က့ ပပှၤကလုာ်လၢမၤသကိးလၢပယီၤဒုး ပကဘၣ်ထီဒါအီၤ, လၢ KNLA လၢလီၢ်ကီၢ်ထံသဘျ့ကီၢ်သဘျ့ဒုး ပတသမၢအီၤဘၣ်. Welcome အီၤထီဘိလီၤ. သုမ့ၢ်လီၢ်ကီၢ်သုထံသဘျ့ကီၢ်သဘျ့ခီဒုးန့ၣ် ဒီးပဲပီခံဝဲ ပဲပီခံဝဲသၢ ပဲပီခံဝဲသၢ, တၢ်မဲာ်သးတမံၤဂ့ၤတမျိုးဂ့ၤ နဘၣ်သးကဲဒိၣ် နဘၣ်ပဲပီခံ, နဘၣ်သးလၢ နသုးမုၢ်သံၣ်ဘိလဲၤထီၣ်လဲၤထီ နဘၣ်ပဲပီခံ, နထံၣ်အမီၤဆံၣ်သူးပဲပီတပှၢ်တၢၢ်ခံန့ၣ် KNU မ့ၢ်က့ၤခးအီၤတနၢၤဘၣ် နအိၣ်ခိးကွၢ်ပၠး, အစုကဝဲၤဂ့ၤ မီၤဆံၣ်သူးန့ၣ် အစုအကဝဲၤဂ့ၤမးလီၤ. အဝဲဒၣ် အတဲ အစံးခိးဒၣ် KNLA လၢ PDF ဖျိဖျိဖျါဖျါဘူၣ်, အဘၣ်လဲၣ် အသ့ၣ်ညါ KNU တၢ်အိၣ်သးလၢထုးလံ, အသ့ၣ်ညါဝဲဒၣ် တၢ်လၢ KNU န့ၣ် တအဲၣ်အပှၤကလုာ်ထဲသိးဒီးလၢ မီၤဆံၣ်သူး အဲၣ်အမူကျိၤဝဲၤကွာ်ဘၣ်. တၢ်လၢမီၤဆံၣ်သူးန့ၣ် အဲၣ်အမူကျိၤဝဲၤကွာ်ဒိၣ်န့ၢ်မးဒီးဟံၣ်ဖိဃီဖိ, KNU န့ၣ် အဲၣ်ဝဲဒၣ် အဝဲဒၣ် အကျိၣ်အစ့န့ၣ် အါန့ၢ်မးဒီးလၢအပှၤကလုာ်ဒံး မီၤဆံၣ်သူးန့ၣ်သ့ၣ်ညါဝဲ, ယၤ ယကျိၣ်ယစ့ အဝဲဒၣ် ယစုကဝဲၤအိၣ်ထဲအံၤ, ယစုကဝဲၤမ့ၢ်တအိၣ်နာ်က့ မ့ၢ်အီၤလဲၣ်ကဟ့ၣ်ယၤ, မ့ၢ်ဧါ, မ့ၢ်အီၤလဲၣ်ဝဲအိၣ်လၢအထံအကီၢ် အိၣ်လၢအပဒိၣ်, မ့ၢ်အီၤလဲၣ်ဝဲဒၣ်န့ၣ် အိၣ်လၢအထံအကီၢ် ကီၢ်ပယီၤန့ၣ် ဆီလီၤသးန့ၢ်ပှဲၤန့ၢ်လံလဲၣ်. ဟါ မီၤဆံၣ်သူးသ့ၣ်ညါ KNU အတၢ်ဂံၢ်စၢ်ဘါစၢ်အဃိသတးန့ၣ် စ့ခီဝဲဘူၣ်, န KNU အလဲၤနဲၣ်ကျိလၢ 275 အဝဲဒၣ်ဟဲသ့ခးညီနီၤ မတၤဒုညီနီၤတဒူၣ်န့ၣ်မး, အလဲၤအိၣ်ဖဲလဲၣ်, က့ၤကၠီလဲၤလံ, သုးက့နွံလဲၤထီၣ်န့ၢ်ဖိတဖျၢၣ်န့ၣ်, ဖဲလၢ ပှၤမၢရှံလ့လဲၤဟံးန့ၢ် သုးခိၣ်ရှံလ့လဲၤဟံးန့ၢ်ကဒါ သုးခိၣ်ရှံလ့တဲသုးမ့ၢ်လီၢ်ကီၢ်လဲၤဟံးန့ၢ်န့ၣ် ပှၤလဲၤဟံးန့ၢ်န့ၣ် ပှၤဆှၢကဒါဖဲလဲၣ်, အိ မ့မ့ၢ်လၢ social media ပူၤန့ၣ် ပှၤ KNLA လဲၤထီၣ်န့ၢ်တၢ်တခါလံ, KNLA လဲၤထီၣ်တၢ်လံ ထီၣ်တၢ်လံ, ပမ့ၢ်ထီၣ်န့ၢ်တၢ်တဘၣ်ဘၣ်န့ၣ်န့ၣ်, ပလီၢ်ကီဒံး, ပဘၣ်ပှ့ၤဒ်န့ၣ် လၢပကမၤပယီၤသုးမီၤစိရိၤတဖု ပဘၣ်လီၤလိၣ်ဘၣ်ဒံးမနုၤနီၤလီၤ, ဟါ, တၢ်နီတမံၤမံၤလၢၤဘၣ်. ဖဲန့ၣ်န့ၣ် တၢ်အီၣ်တၢ်အီနာ်က့တလိၣ်ထုးဘၣ်နီၤ, ကမျၢၢ်ထံဖိကီၢ်ဖိဟ့ၣ်လီၤအသး, စၢ, စၢ, တနီၤနီၤန့ၣ် စုတိာ်ခီၣ်တိာ်, ကမျၢၢ်န့ၣ်ဟ့ၣ်လီၤအသးလီၤ, တၢ်လၢကမျၢၢ်န့ၣ်လီၢ်ကီတၢ်သဘျ့, တနီၤနီၤန့ၣ် အိၣ်လၢယိၤကီၢ်နာ်က့ ဆိကမိၣ်န့ၣ် အိၣ်ဝဲမုာ်ဧါ, အိၣ်ဝဲတမုာ်ဘၣ်, တၢ်လၢနဟးအိၣ်ဘၣ်ကီၢ်န့ၣ် ပှၤမၤနၢၤနၤလီၤ. အံၤဖဲအိၣ် democracy အကီၢ်လၢအမဲရကၤကီၢ်အံၤ, နသုဆိကမိၣ်န့ၣ် ဖဲသီသီခါပှၤအဲၣ်ပှၤကွံဝဲန့ၣ်, ပလဲၤမၤတၢ်မၤဝဲဒိးမၤဝဲလၢပှၤမၤတမုာ်မး ပမၤမး ဝံၤန့ၣ်ပှၤကညီဖိန့ၣ် နသ့ၣ်ညါတၢ်လီၤ. တဲတၢ်တဘူၣ်ဘၣ်, မ့ၢ်တဲတၢ်သးကိၢ်ဝဲဖျိးတၢ်မၤ, အီ ယမ့ၢ် ပှၤမ့ၢ်တဲတၢ်တဂၤန့ၣ် ဟဲမၤတၢ်ဖဲယံာ် ယဲယမၤအီၤဒ်န့ၣ်, အဝဲဒၣ်ယဟဲတုၤသီန့ၣ် ဖဲပှၤကမၢယၤဝဲမၤ. ဘၣ်ဆၣ်သနာ်က့န့ၣ် ပတသ့ၣ်ညါပတၢ်ခွဲးတၢ်ယာ်ဘၣ်. ဘၣ်လဲၣ် ပထံပကီၢ်တအိၣ်နီတဘျီဘျီ ပထံပကီၢ်တအိၣ်နီတဘျီဘၣ်ဒီး ပယီၤတဘၣ် ပှၤကညီတဘၣ် ပတသ့ၣ်ညါဘၣ်. ပှၤကညီတၢ်ခွဲးတၢ်ယာ်တုၤသိးထဲသိး ပတသ့ၣ်ညါဘၣ်. ပသ့ၣ်ညါတခါလၢ ပှၤဘၣ်မၤနၢၤယၤလီၤ. ဘျီယကဘၣ်ဟံးန့ၢ် ယကဘၣ်တူၢ်လီၤ. အဘၣ်မနုၤဃိသးလဲၣ် ယတသ့တၢ်ကူၣ်ဘၣ်ကူၣ်သ့ဘၣ်, အီ ယတသ့ဝဲကျိာ်ဘၣ်, ယဟဲမၤတၢ်သီပဟံးန့ၢ်ဃာ်ယဲန့ၣ်, ဒ်သိးဒီးလၢပခိၣ်နၢ်သ့ၣ်တဖၣ်န့ၣ် အဝဲသိၣ်လိပာ်ပှၤယဲန့ၣ် တုၤလၢခံလီၤ ပအိၣ်ဘၣ်ဖဲယံာ်လီၤဒုနီၤ, အီ တမ့ၢ်ဘၣ်မုၢ်, ပှၤကညီကိးဂၤလီၤန့ၣ် တၢ်ခွဲးတၢ်ယာ်မုၢ် နထံၣ်ဧါ. သ့ၣ်ညါ, နပှၤကညီအိၣ်လၢယိၤကီၢ်န့ၣ်, ကဲသိးယိၤငါဝဲဒၣ်န့ၣ်ကါန့ၣ်, လဲၤဘီဘုခဲတနံၤတပီၢ် 50, နမၢဝဲယိၤလၢအိၣ်လၢယိၤတၢ်ဂီၤခိၣ်တဂၤလဲၤမၤ တနံၤတပီၢ် 50 မၤဝဲကကဲတယုၢ် အံၤဖဲအိၣ်လၢထံချၢကီၢ်ချၢ, လၢညါခါန့ၣ် တနၣ်ရံၣ်န့ၣ် 7 ဘး ပမၤတၢ်မၤ 2007 ခါန့ၣ်, နလဲၤကွၢ်ဘၣ်တၢ်မၤလီၢ်န့ၣ် အိၣ်ကနၣ်ပှၤအ့ရှါဖိ, ပှၤ Mexico ဖိလီၤ. နသုဆိကမိၣ်န့ၣ်ဝဲဒၣ် white people အိၣ်န့ၣ် ဒ်သိးကီၤလၤဝါသ့ၣ်ပအိၣ်န့ၣ်, ကၢ်ပျံၤသ့ၣ်အိၣ်န့ၣ် တအိၣ်ဘၣ်. ပှၤ citizen ဖဲအံၤန့ၣ် ပှၤသ့ၣ်ညါ ပှၤတဲကလီၤဝါဘၣ် ပှၤဃုတၢ်မၤန့ၣ် အါန့ၢ်မးန့ၣ် minimum wage န့ၣ်န့ၣ် ပှၤဃုလၢ minimum wage over လီၤ. ပှၤဟဲမၤဝဲဒၣ်ပှၤ immigration ဒ်သိးဒီးပှၤတဒူၣ်အံၤလီၤ. သုသ့ၣ်ညါ, ဒ်န့ၣ်လီၤ. အဃိန့ၣ် ကမျၢၢ်န့ၣ် ဘၣ်မနုၤဃိသးလၢဘၣ်ဟ့ၣ်လီၤအသးလၢ ဖီမ့ၤဖီထံ, ကျိချံကျိသၣ်ခါနာ်က့ဘၣ်လဲၤ, တကျိချံကျိသၣ်ခါသ့ၣ်ဘၣ်လဲၤ, အဘၣ်လဲၣ် မံတဘျဲဘၣ်သ့ၣ်ဘၣ်လဲၤ, အဘၣ်လဲၣ်. ပှၤသုးဖိလၢဘၣ်ဒုးတၢ်တနီၤနီၤန့ၣ် ဒီနွံကျၢၤတအီလုၢ်ဘၣ်ထံဘၣ်, ဒီလါကျၢၤတအီလုၢ်ဘၣ်ထံဘၣ်, အဘၣ်လဲၣ် ဘၣ်ဟ့ၣ်လီၤအသးထဲန့ၣ်, အလီၢ်ကီက့ၤဝဲဒၣ်ဟီၣ်ခိၣ်ဖိတၢ်ခွဲးတၢ်ယာ်, အလီၢ်ကီက့ၤဝဲဒၣ် democracy, အလီၢ်ကီက့ၤဝဲဒၣ်တၢ်လၢအသုသ့ၣ်တဒိးန့ၢ်ဘၣ်ဝဲဒၣ်နီတဘျီဘျီဘၣ်န့ၣ်, လၢအဒံၣ်အဖိစိၤန့ၣ် ဒိးန့ၢ်ဘၣ်က့ၤဒၣ်ဝဲ. အဃိန့ၣ် အဝဲသ့ၣ်ဂုာ်ကျဲးစၢး ဟ့ၣ်လီၤစုဟ့ၣ်လီၤခီၣ်အိၣ်တနီၤ, ဟ့ၣ်လီၤတၢ်ဆၢကတီၢ်တနီၤ, လၢတၢ်ဂ့ၢ်ဝဲန့ၣ်, ဘၣ်ဆၣ်သနာ်က့ ပှၤကညီလၢကဲဒိၣ်ထီၣ်လၢတၢ်ပၢၢ်ဆၢပူၤသ့ၣ်တဖၣ်န့ၣ် တနၢ်ပၢၢ်က့ၤတၢ်လၢၤဘၣ်. အခိၣ်သၣ်ဃံအီၤဒီးအဝဲဒၣ်အဆူၣ်လံၤလံနာ်က့ တသ့ၣ်ညါလၢၤတၢ်လၢၤဘၣ်. သ့ၣ်ညါ သံကဘိးထီၣ်လီၤနာ်က့န့ၣ် ဘၣ်သးပၢဒံးတၢ်ဒံး, လီၤဖိသၣ်လံနာ်က့ က့ၤပၢ ပၢထံပၢကီၢ်န့ၣ် နပၢလၢ နသငဲၢ်ဘျၣ်တန့ၢ်ဘၣ်. နပၢထံပၢကီၢ်န့ၣ် နဘၣ်ပၢလၢ နကဒိၣ်ထီၣ်ခါဆူညါ, နလဲၤလီၤလၢသငဲၢ်ဘျၣ်န့ၣ် မၢအီၤလဲၤသးခုဝဲသ့ ဟးကွၢ်စၢ်, ပှၤထံပှၤကီၢ်လၢလၢ ကဲသိးဒီးအမဲရကၤကီၢ်န့ၣ်ဂ့ၤကတၢၢ်လီၤ. 4 နံၣ်တဘျီ ပှၤထုးပှၤဃုထၢကီၢ်ခိၣ်, 4 နံၣ်, တၢ် 4 နံၣ်န့ၣ်မ့ၢ်ဂ့ၤဒီးဂ့ၤတဂ့ၤဘၣ် ပှၤတဝ့ၤနၤဖိဝဲအီၣ်မၤလိကီၢ်ခိၣ်လဲၤသိး, ဝဲအံၤမ့ၢ်ဝဲလဲၣ်, သးပှၢ်လံမ့ၢ်တသံဘၣ်န့ၣ် ပၢ, လီၤဖိသၣ်လံ ပၢ, မၤတၢ်တသ့နီတမံၤလၢၤဘၣ်ဒီး ပၢ, အါတလၢယဲၢ် ဟံးန့ၢ်တၢ်ခွဲးတၢ်ယာ်အါတလၢ, ဘၣ်ဆၣ်သနာ်က့န့ၣ် ယဒိးန့ၢ်ဘၣ်တၢ်ကစီၣ်ခူသူၣ်တခါ, ယကတဲပၠးဆိသု, ယတၢ်ကစီၣ်ခူသူၣ်တခါအံၤန့ၣ် အကဲထီၣ်သ့တကဲထီၣ်ဘၣ်သ့, ဘၣ်ဆၣ်သနာ်က့အကကဲထီၣ်န့ၣ် 80%, အကဲထီၣ်ဘၣ်ဟီဒ်န့ၣ် 20% နီၤ. Johnny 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 yes mama တဒူၣ်န့ၣ် အဝဲလီၤဖိသၣ်လံ, Johnny Johnny အဝဲဒၣ် အတဲလၢအသးပှၢ်လံ အတမၤဝဲလၢတၢ်ပၢၢ်ဆၢလၢၤဘၣ်. Yes papa လၢ yes mama သ့ၣ် အဝဲဒၣ်ပကဲန့ၣ်အမိၢ်ဒီး အဝဲဒၣ် ကဒိးထီၣ်က့ၤဝဲလၢဖုဘီ အဘၣ်လဲၣ်, ခီဖျိလၢအမံၤဟးဂီၤလံအဃိသတးန့ၣ် အကမၤသဒၢအသးကဲသိးဒီး Roger Khin, အကမၤသဒၢအသးကဲသိးဒီး ရွှေမော် ဝံၤန့ၣ် တၢ်သ့ၣ်တဖၣ်န့ၣ် ကပာ်ထီၣ်က့ၤလၢဖုဘီအစုပူၤအခိၣ်သၣ်ဃံလိာ်, သုသ့ၣ်ညါ, ဘၣ်ဆၣ်သနာ်က့ ဖုဘီမ့ၢ်ပၢခီဒ်ဒီး ပကကွၢ်ပၠးစၢ်ဝဲမ့ၢ်နီၤ. တၢ်တခါန့ၣ်န့ၣ် အဝဲသ့ၣ်အစ့စ့အိၣ်လံ, လၢကဆီတလဲဝဲဒၣ် သုးခိၣ်ကျၢၢ်ရိမ့ၤန့ၣ်, လၢကဆီတလဲဖုဘီ, လၢအဝဲဒၣ်ဖုကၠီၤနံၤန့ၣ်, ဘၣ်ဆၣ်သနာ်က့ တယဲၢ်ဝ့ၤတဟဲလီၤဒံးဘၣ်, 80% a chance မ့ၢ်နီၤ, စကဲမူတဲလီၤလၢပှၤကဆ့တမ့ၢ်ဘၣ်, စကဲမူမ့ၢ်တဲန့ၣ် သုကနၣ်မ့ၢ်ထံ အတဲပှၤကညီပံၤပံၤသၣ်သၣ်လီၤနီၤ, တၢ်အံၤပှၤသုးက့နွံ, တဲပှၤကညီတဖျၢၣ်တလီၤတဲာ်ဘၣ်. တဲပှၤကညီပှၤသုးက့နွံ, ပှၤထးခီနၢ်ပၢၢ်, ပှၤထး, ပှၤဒၣ်ပှၤထံထၣ်စွ့နၢ်ပၢၢ်, ပှၤသုးက့ခံသုးက့သၢနၢ်ပၢၢ်, တၢ်ပှၤသုးက့နွံ, တဲတၢ်န့ၣ် တဲပှၤကညီ 100%. အမ့ၢ်ဒၣ် အဃိန့ၣ် ဖုဘီမ့ၢ်ထီၣ်န့ၣ် ပကွၢ်စးတၢ်ဆီတလဲ, ဖုဘီနာ်က့အလီၤဖိသၣ်လံယၤ, ကဲသိးပှၤတဲယၤအဂ့ၢ်အကျိၤန့ၣ် အတကျၢၤအါလၢၤဘၣ်. ကဲသိးဒီးလၢပှၤတဲဘၣ်ယၤဖုဘီအတၢ်ဟူးတၢ်ဂဲၤသ့ၣ်ဂ့ၤန့ၣ် ဖုဘီန့ၣ် ဒ်သိးလၢညါခါလၢၤဘၣ်မ့ၢ်ပှၤတဲယၤ, ပှၤကညီလၢအိၣ်လၢအခီၣ်ထံးလီၤ. နမ့ၢ်တဲဟ့ၣ်ကူၣ်ဟ့ၣ်ဖးတၢ်တခါခါနာ်က့န့ၣ် အအုၣ်လီၤနၤ, ဘၣ်ဆၣ်သနာ်က့ အဝဲမ့ၢ်လဲၤတၢ်အိၣ်ဖှိၣ်တခါဘၣ်တခါတခါတခါဘျီဒုး အဝဲလဲၤမၤယဲသိးပှၤကညီလီၤ. အဝဲတမၤယဲသိးဒီးလၢ ခဲခဲနာ်က့ ပှၤကညီလၢအခီၣ်ထံးနာ်က့ဟးထီၣ်ကအိၣ်လီၤဘၣ်လဲၣ်, ပှၤထံၣ်အီၤလၢ အဝဲတပျးသးယဲသိးလၢညါခါဘၣ်မ့ၢ်နီၤ. ဝဲဒၣ်ပှၤသုးက့နွံ, အဃိန့ၣ် ကမျၢၢ်တဟါညါန့ၣ် ယဟဲဟ့ၣ်လီၤဝဲဒၣ် message လၢ ပှၤကညီလၢအပာ်ထံးဝဲဒၣ် KTLA တၢ်ကရၢကရိ, ဒီးပှၤကညီလၢတဲလၢ KTLA တၢ်ကရၢကရိ တၢ်ဆီၣ်ထွဲမၤစၢၤသ့ၣ်တဖၣ်န့ၣ် အလဲၤဖဲလဲၣ်က့ၤဖဲလဲၣ် ဟဲ question ဝဲသ့ၣ်တဖၣ်န့ၣ်, နသုတအိၣ်လၢတၢ်ကရၢကရိအပူၤဘၣ်, သုတမၤစၢၤစ့ၢ်ကီးဘၣ်, သုမ့ၢ်ဟဲသံကွၢ်ဒ်န့ၣ်ဒီး သုတကဲစ့ၢ်ကီးစရီ, ပှၤကညီလၢအကဘၣ်တီၣ်ထီၣ်စရီဘၣ်. ပှၤကညီလၢဆီၣ်ထွဲမၤစၢၤတၢ်တဂၤစုာ်စုာ်န့ၣ် အိၣ်ဒီးအဝဲဒၣ်အလံာ်အလဲၢ်, ပှၤကညီလၢဆီၣ်ထွဲမၤစၢၤတၢ်တဂၤစုာ်စုာ်န့ၣ် ပှၤကွဲးန့ၢ်ဝဲဒၣ်တၢ်စံးဘျုးစံးဖှိၣ်ဒီး ပှၤအိၣ်လၢပှၤစရီပူၤခဲလၢာ်ခဲဆ့လီၤ. ဒီးသုးခိၣ်မတဂၤအိၣ်မတဂၤအိၣ်ခဲလၢာ်ခဲဆ့လီၤ. အဃိန့ၣ် ပှၤကညီလၢဟဲ question တၢ်ဘၣ်ဃးဒီးကျိၣ်စ့န့ၣ် သုကျိၣ်သုစ့တပၣ်ဘၣ်. သုမ့ၢ်ဘၣ်သးမၤထဲလၢတၢ်သဘံၣ်သဘုၣ်လီၤန့ၣ် ပတပာ်သုလၢစရီပူၤဘၣ်. နသုမံၤစ့ၢ်ကီးတအိၣ်ဘၣ်လၢပစရီပူၤ. အဘၣ်လဲၣ် မံၤသ့ၣ်တဖၣ်န့ၣ် မံၤဘၣ်အၢ, မံၤနါစိၤ, မံၤလၢ တမ့ၢ်လၢမၤဂ့ၤမၤဝါတၢ်ဘၣ်. အဃိန့ၣ် ဝဲပထံၣ်ဘၣ်လၢလၢပှၤတဲဖဲတဲနာ်က့ ယစံးဘျုးဘၣ်ဝဲဒၣ် ပှၤကညီလၢဆၢထၢၣ်ဃုာ်လၢသုးခိၣ်ကျၢၢ်နဒါ လၢကီၢ်သူလ့ၤအသုးမုၢ်ဒိၣ် လၢကမၤန့ၢ်က့ၤထံသဘျ့ကီၢ်သဘျ့ လၢတထီဒါက့ၤအပှၤကလုာ်ဘၣ်, ကဲဒၣ်သ့ၣ်ကူဆၢၣ်တဖျၢၣ်, ကဲဝဲဒၣ်ကးကွဲးစ့တခါ, ကဲဝဲဒၣ် အဝဲဒၣ်တၢ်ဒီသဒၢလၢအပှၤကလုာ်အဂီၢ်တခါန့ၣ်, ခီဖျိလၢသုဆၢထၢၣ်ဂၢၢ်ဂၢၢ်ကျၢၤကျၢၤလၢသုးခိၣ်ကျၢၢ်နဒါန့ၣ် ယစံးဘျုးဘၣ်ဒီးသုဖးဒိၣ်လီၤ. ခီဖျိလၢသုသ့ၣ်ညါတၢ်မ့ၢ်တၢ်တီ, ခဲခဲန့ၣ် ပတတဲဘၣ်လၢ KNLA တကပၤန့ၣ် တသ့ၣ်ညါတၢ်မ့ၢ်တၢ်တီ ပတတဲသ့ၣ်ညါ, ဘၣ်ဆၣ်သနာ်က့ ခိၣ်နၢ်လၢမၤတၢ်မၤမုၢ်မဆါတနံၤညါန့ၣ် တမ့ၢ်ခိၣ်နၢ်လၢအဂ့ၤအဝါဘၣ်, ခိၣ်နၢ်လၢလၢဆါအီၣ်ပှၤကလုာ်, ခိၣ်နၢ်လၢဃဲသဲခိၣ်နၢ်သ့ၣ်နထံၣ်ယၤ casino ခိၣ်နၢ်သ့ၣ် နကမၤယဲလဲၣ်ဃဲသဲကစၢ်တဒူၣ်န့ၣ် နသူတသ့ဘၣ်. မၤဟးဂီၤထံသဘျ့ကီၢ်သဘျ့ အသုးအသ့ၣ်အလၤကပီၤ, မၤဟးဂီၤထံသဘျ့ကီၢ်သဘျ့ အတၢ်အိၣ်မူ လၢခံကတၢၢ်သု အကလဲၤပၢထံပၢကီၢ်ကဲလဲၣ်, နဟးဂီၤလၢာ်လံဒီး နမံၤဟးဂီၤလၢာ်လံဒီး အဃိသတးန့ၣ် ခဲခဲန့ၣ် DKBA ဒီး မံၤဟးဂီၤ, PC မံၤဟးဂီၤ, အဝဲဒၣ် BGF မံၤဟးဂီၤ, KNLA မံၤဟးဂီၤ, လၢ social media အခိၣ်လၢဟီၣ်ခိၣ်ဒီတဖျၢၣ် ပှၤမံၤလၢတဟးဂီၤလၢမူယ့ၤစ့ဝါအကျါ ခ့ခ့ဖးသ့ၣ်အကျါဘၣ်န့ၣ် အိၣ်တ့ၢ်က့ၤမတၤလဲၣ်, အိၣ်ဒၣ်ပကီၢ်သူလ့ၤအသုးမုၢ်ဒိၣ်တဖုလီၤ. အဃိန့ၣ် ပကဘၣ်ဂုာ်ကျဲးစၢး ဆီၣ်ကဖီထီၣ် မၤကဖီထီၣ် မၤအါထီၣ်ဝဲဒၣ် အဝဲသ့ၣ်အဂံၢ်အဘါ ကဲန့ၣ်မးလီၤ. ပယီၤသုးမီၤစိရိၤသ့ၣ်တဖၣ်ခဲနုာ်လီၤလၢပထံပူၤကီၢ်ပူၤမ့ၢ်ဂ့ၤန့ၣ် ပပှၤကလုာ်လၢဝဲတကပၤမ့ၢ်မၤသကိးလၢပယီၤဒၣ်လဲာ်န့ၣ် ပအိၣ်ဒံးတဖုဒံး အဝဲသ့ၣ်မ့ၢ်သ့ၣ်ညါဝဲဒၣ်န့ၣ် အကဆှီၣ်ဒံးဝဲဒၣ်ဒံး ပပှၤကလုာ် အဝဲကဆှီၣ်ဒံးပပှၤကလုာ်ဒီး အကမၤနၢၤမၤဃၣ်ဝဲဒၣ်ပပှၤ အဝဲဒၣ်ကမျၢၢ်ဖိသ့ၣ်တဖၣ်န့ၣ်နီၤ အဝဲ ကမၤဝဲဒၣ်တသ့ဘၣ်, ကမၤဝဲဒၣ်နာ်က့ပျံၤဘၣ်ပှၤဒံး. အဃိသတးန့ၣ် သုတဘၣ်လိၣ်မဲာ်ဆှးလၢလၢပှၤတဲသုလၢလၢသုတခးတၢ်ဘၣ်တဂ့ၤ, သုတလိၣ်မဲာ်ဆှးလၢလၢပှၤတဲသုလၢသုအိၣ်မူကဲအံၤကဲအံၤတဂ့ၤ. စုမုၢ်တဂ့ၤဘၣ်န့ၣ် ပဒီၣ်စုမုၢ်လီၤ. စုနၢ်တဂ့ၤဘၣ်န့ၣ် ပဒီၣ်စုနၢ်လီၤ. တၢ်လၢတၢ်ဖံးတၢ်မၤန့ၣ် ပမၤဒ်န့ၣ်လီၤ. တၢ်ဖံးတၢ်မၤလၢပမၤဒ်န့ၣ်သ့ၣ်တဖၣ်န့ၣ် ခီဖျိလၢပသ့ၣ်ညါတၢ်မ့ၢ်တၢ်တီ အဃိန့ၣ် KTLA တဂၤဘၣ်တဂၤစုာ်စုာ် ဂဲၤဆၢထၢၣ်ဂၢၢ်ဂၢၢ်ကျၢၤကျၢၤ, ယတမၢဆူၣ်နသုဘၣ်. သုမ့မ့ၢ်ပှၤကညီလၢမၤတၢ်ပၢၢ်ဆၢစဲးနီၣ်, သုမ့မ့ၢ်ပှၤကညီလၢသုလီၢ်ကီၢ်ထံ သုထံသဘျ့ကီၢ်သဘျ့ သုလီၢ်ကီၢ်က့ၤကီၢ်သူလ့ၤန့ၣ် ကီၢ်သူလ့ၤန့ၣ် သုကဘၣ်မၤအဂ့ၤကတၢၢ်ဒီး သုဆၢထၢၣ်လိၤလိၤဘျၢဘျၢလီၤ. ယကတဲသု, မ့ၢ်ကီၢ်သူလ့ၤသုးမုၢ်ဒိၣ်န့ၣ် ပှၤကတဲလၢလၢအဝဲဒၣ် တၢ်လီၢ်တၢ်ကျဲ, တၢ်လီၢ်တၢ်ကျဲတအိၣ်ဘၣ်ဆိ, ပှၤခဲခးသံဝဲဖုဖု ပှၤဟဲတဘူၣ်ဘၣ်. အဃိသတးန့ၣ် ပှၤန့ၣ် ပလီၤဖးလၢပှၤလီၢ်ခံကတၢၢ်လီၤ. DKBA လီၤဖးလၢပမဲာ်ညါ, PC လီၤဖးလၢပမဲာ်ညါ, BGF ဖဲန့ၣ်လီၤဖးကဒါလၢ DKBA ဒံး, အဝဲသ့ၣ်တ fall out ဘၣ်. န့ၣ်မးန့ၣ် အဝဲသ့ၣ်မၤသကိးလၢပယီၤသုးမီၤစိရိၤ, န့ၣ်မးန့ၣ် အဝဲသ့ၣ်ဘၣ်ခးလိာ်သးလၢကရၢမိၢ်ပှၢ်ဒံး, ပှၤမးန့ၣ် ပတဘၣ်ခးလိာ်သးလၢကရၢမိၢ်ပှၢ်ဘၣ်. ကရၢမိၢ်ပှၢ်န့ၣ် မၤဟးဂီၤပှၤလူၤ မၤဟးဂီၤပှၤခဲလၢာ်ဒီဒူၣ်နာ်က့န့ၣ် ပတဟးဂီၤဘၣ်. ခီဖျိလၢပအိၣ်ဒံးလၢကမျၢၢ်ဒံး, သုးမုၢ်ဒိၣ်တဖုလၢ အကမျၢၢ်မ့ၢ်အိၣ်အလီၢ်ခံန့ၣ် အဟးဂီၤတန့ၢ်ဘၣ်, အလီၤပှီၢ်တန့ၢ်ဘၣ်. ဒီးကမျၢၢ်လၢအအိၣ်ဒီးသုးမုၢ်ဒိၣ်လၢအမၤတၢ်မ့ၢ်တၢ်တီသ့ၣ်တဖၣ်နာ်က့ သုတလိၣ်သူၣ်ဆံးသးဆံးဘၣ်. ဂဲၤဆၢထၢၣ်ဒူဒူဂၢၢ်ဂၢၢ်, သုးမုၢ်ဒိၣ်ကိးဖုဒဲးန့ၣ် အဂ့ၤလီၤ လၢအဒုးပယီၤသုးမီၤစိရိၤန့ၣ် တမ့ၢ်အလီၤဆီဆီလၢ KTLA တဖုဘၣ်. အဃိန့ၣ် ယအဲၣ်ဒိးဟ့ၣ်ဂံၢ်ဘါဘၣ်သး KTLA လီၤလီၤဆီဆီလၢ ပှၤတဲသုလၢသုတဒုးတၢ်ဘၣ်, ပာ်လၢသုနၢ်ပူၤတဂ့ၤ. ပတဒုးတၢ်ဘၣ်နာ်က့ ပတမၤဘၣ်ဒိအစံးဘှါယံဘၣ်, ပတမၤဘၣ်, ပတလံၣ်အီၣ်ကမျၢၢ်ဘၣ်, ဒီးပကတဲလဲၣ် ပတမၤဘၣ်ဒိဘၣ်ထံးကမျၢၢ်စ့ၢ်ကီးဘၣ်. နီၣ်ဂံၢ်ခံ, ပတဒုးတၢ်ဘၣ်နာ်က့န့ၣ် ပတလဲၤမၤသကိးလၢ မင်းအောင်လှိုင် ဘၣ်, ပတဟးဆှၢပယီၤဘၣ်, ပတမၤန့ၢ်ပယီၤသုးမီၤစိရိၤအတၢ်နီတမံၤမံၤဘၣ်. ပစုကဝဲၤတပှဲၤဘၣ်ဒီး ပတဒုးဘၣ် အဘၣ်လီၤ. ဘၣ်ဆၣ်နာ်က့ဖဲအဆၢကတီၢ်ဖဲလၢပတဒုးအဆၢကတီၢ်န့ၣ် ပကစူးအါထီၣ်တၢ်စုကဝဲၤ, ဒီးပကမၤအဂ့ၤထီၣ်ဝဲဒၣ်ပတၢ်ကရၢကရိ, ဒီးပကဂုာ်ကျဲးစၢးလၢအဂ့ၤကတၢၢ် လၢပဝဲပ KTLA အိၣ်ဒံး, သုးမုၢ်ဒိၣ်အိၣ်ဒံးတဖုဒံး. အဃိန့ၣ် မင်းအောင်လှိုင် ဆှၢဝဲဒၣ် KNU, KNU ဆှၢဝဲဒၣ် ပှၤလၢကမၤသကိးလၢ မင်းအောင်လှိုင် န့ၣ် ခီဖျိလၢ KTLA န့ၣ် အိၣ်ဒံးအဃိသတးန့ၣ် မၤဝဲဖျိဖျိဖျါဖျါတဘူၣ်ဘၣ်. အအံၤ နမၢစၢ် KTLA အိးထီၣ်သးတက့ၢ်, တၢ်ဒုးတကဲထီၣ်ဒံးဘၣ်ခဲခဲအံၤ. နီၣ်ဂံၢ်ခံ, သုမၢဝဲသုးခိၣ်ကျၢၢ်နဒါအိးထီၣ် KTLA အတၢ်ကရၢကရိဒံးတက့ၢ်. န KNU က့ၤဆဲကဒါဒီး NCA လၢအသီတဝီဒီး အကမျၢၢ်တဒိးန့ၢ်ဘၣ်တၢ်ခွဲးတၢ်ယာ်ဒ်သိးဒီးပယီၤထံဖိကီၢ်ဖိဘၣ်. အကမျၢၢ်န့ၣ် ကဘၣ်စံၣ်တမှံဒီးအလီၢ်, အကမျၢၢ်န့ၣ် ကဘၣ်တၢ် ဆီၣ်သနံးအီၤဒီးလီၤ. ဘၣ်ဆၣ်နာ်က့တခဲဘၣ်, အဝဲက့ၤဆၢထၢၣ် NCA ဒီး ဘၣ်ဆၣ်နာ်က့န့ၣ် အဝဲခီဖျိလၢသုးခိၣ်ကျၢၢ်နၢၤဒၣ်ဒုးအိၣ်ထီၣ် KTLA အဃိန့ၣ် အဝဲသ့ၣ် sign က့ၤ NCA တဘူၣ်ဘၣ်. အဘၣ်လဲၣ် ပှၤကညီတကလုာ်ဃီလီၤအဃိန့ၣ် အထ့ BGF လၢခးပယီၤတဂ့ၤမ့ၢ်န့ၢ်, အဝဲထ့ဝဲဒၣ် PC လၢခးပယီၤတဂ့ၤမ့ၢ်န့ၢ်, အဝဲထ့ဝဲဒၣ် DKBA လၢခးပယီၤတဂ့ၤမ့ၢ်န့ၢ်, အထ့ KTLA လၢခးပယီၤတဂ့ၤမ့ၢ်တန့ၢ်ဘၣ်မး. အဝဲန့ၣ် ဒ်သိးဒီးလၢအဝဲသ့ၣ်သ့ၣ်စးဖီၣ်ဝဲဒၣ်လၢအဝဲသ့ၣ် NCA အဝဲ contract အဃိန့ၣ် အဝဲသ့ၣ်မၤဝဲတဘူၣ်ဘၣ်. ခီဖျိလၢအိၣ်ဒံးဒီးလၢ အဝဲဒၣ်သုးခိၣ်ကျၢၢ်နၢၤဒါအတၢ်ဟၢဖှိၣ်ဃဲတဖုအံၤဒံးအဃိန့ၣ် က့ၤကွၢ်ကဒါ, နကွၢ်စးထီၣ်ဘိၣ်ရွှ့ဝါနာ်က့ အပှၤမးန့ၣ် 100 တအိၣ်ဘၣ်. ပှၤအိၣ်မူသ့, အတၢ်လီၢ်တၢ်ကျဲအိၣ်ပလီၢ်. သုတဲလၢတၢ်လီၢ်တၢ်ကျဲခဲလၢာ် KNU တၢ်လီၢ်တၢ်ကျဲဒီး DKBA တၢ်လီၢ်တၢ်ကျဲအိၣ်ပလီၢ်. သုတဲလၢသုးက့နွံဘ့ၣ်န့ၣ် KNU ပၢဒီး န PC အတၢ်လီၢ်တၢ်ကျဲအိၣ်ပလီၢ်. သုတဲလၢသုးက့နွံလွံၢ်ဘ့ၣ် သုးက့နွံဘ့ၣ်န့ၣ် KNU အတၢ်လီၢ် KNU တၢ်လီၢ်တၢ်ကျဲလီၤဒီး န BGF အိၣ်မ့ၢ်ဝးဝးမ့ၢ် နသုးက့နွံအပူၤကဲထီၣ် BGF အဝဲဒၣ်သုးက့လွံၢ်မ့ၢ် မ့ၢ်ဧါ. အဃိန့ၣ် သုတလိၣ်သူၣ်ဆံးသးဆံးဘၣ်. က့ၤကွၢ်ကဒါလၢ big picture, whatever people ကဲသိးနီၢ်ဆၢၣ်တိၣ်သ့ၣ်တဲန့ၣ် အတနၢ်ပၢၢ်တၢ်ဘၣ်. အတနၢ် ကီၢ်သူလ့ၤန့ၣ် အဝဲအလဲၢ်ထဲလဲၣ် အမံၤဘိးမးတထံၣ်ဘၣ်နီတဘျီဘၣ်. လၢပှၤမဲာ်တကျ့တကျီတဒူၣ်န့ၣ် ခီဒုန့ၣ် တဲလၢ ပှၤကဲဘၣ်သုးယီၤဘၣ်ကျိဘၣ်လၢတၢ်ပၢၢ်ဆၢပူၤမတၤဒု, ပှၤမၤတၢ်ပၢၢ်ဆၢန့ၣ်အိၣ်အမျိုးမျိုး ပှၤမၤတၢ်ပၢၢ်ဆၢဒီးတကျ့မဲာ်သ့ၣ်တဒူၣ်န့ၣ်, လၢပှၤမုၢ်ပှၢ်ဟံၣ်ကပိာ်ကပၤ လၢမတၤဒုကပိာ်ကပၤ ကဒံကဒါလၢဆံးတိပူၤ ဒ်လၢဆံးတိပူၤ တၢ်ပၢၢ်ဆၢယဲ နမၤတၢ်ပၢၢ်ဆၢယဲန့ၣ် နဟဲတဲလီၤသးလၢ ဝဲပမၤတၢ်ပၢၢ်ဆၢတဲပူၤဧါ, မဲာ်ဆှးသံဟီၣ်စးသံ ပကသံဆိပတဲမ့ၢ်ဝံၤဘျီန့ၣ် မ်ပကစၢ်သံလီၤပကိာ်. အဃိသတးန့ၣ် အဝဲဒၣ် ပကဘၣ်အိၣ်မူက့ၤခဲမုၢ်ဆ့ၣ်တနံၤမးန့ၣ် ပတသ့ၣ်ညါလၢၤဘၣ်. အဃိသတးန့ၣ် သးဆံးတဂ့ၤ, ပမ့ၢ်ဘၣ်တဲလၢသုးက့လွံၢ်တကပၤန့ၣ်မး, ကဲနၤ, ကမျၢၢ်ဟဲဟ့ၣ်ထီၣ်မံၤအဂၤ 100 200 ညါ ကအိးထီၣ်သုးရ့ၣ်, တၢ်ခွံၣ်မဲာ်တအိၣ်ဘၣ်ခီ, ဖဲဖဲအယ့ၢ်ပူၤန့ၣ် လၢဖုဘိးမၠးသုးရ့ၣ်မးန့ၣ် KTLA လီၤ. လၢထံဆဲးမဲာ်ယွၤတကပၤန့ၣ်မးဒီဒူၣ်ဒံး အဃိန့ၣ် သုတဘၣ်ဆိကမိၣ်လၢပှၤတဲလၢ KTLA လီၤစှၤဒီး ပှၤဟးထီၣ်တဂၤန့ၣ် ဟဲဝဲလီၤဒီဒူၣ်. ခဲခဲလၢလီၢ်ခၢၣ်သးန့ၣ် ထီၣ်တၢ်မၤလိကိးနံၤဒဲး, လၢလီၢ်ခၢၣ်သးန့ၣ် ထီၣ်တၢ်မၤလိကိးနံၤဒဲး မၤ exercise ကိးနံၤဒဲး, လၢတ့ကျိချံဒူၣ်န့ၣ်တ့, လၢတ့ဘျါအ့ဒူၣ်န့ၣ်တ့, ပှၤတၢ်ဟူးတၢ်ဂဲၤန့ၣ် အိၣ်ကိးနံၤဒဲးလီၤ. လၢပကဘၣ်တဲပှၤညီလၢ လိုင်းခိၣ်အလီၢ်တအိၣ်ဘၣ်. တၢ်န့ၣ်ဒုၣ်ဒါ တၢ်ဟူးတၢ်ဂဲၤ ပကဲသိးပတဲပၠးဒုၣ်ဒါ, နသုဆိကမိၣ်န့ၣ် နသုဆိကမိၣ်န့ၣ် KTLA န့ၣ် အဝဲမံဂဲၤဆၢထၢၣ်လီၤအီၣ်လီၤဒုး မံဂဲၤဆၢထၢၣ်န့ၣ် ပှၤတၢ်ဟူးတၢ်ဂဲၤအိၣ်ကိးနံၤဒဲးလီၤ. လၢဖုကၠီၤသဲၣ်သ့ၣ်အကျါနာ်က့ KTLA အိၣ်တရ့ၣ်ယံၤ ခးတၢ်လၢဖုကၠီၤသဲၣ်သ့ၣ်လၢတီနီကတၢၢ်ကစၢၢ်န့ၣ် လၢဃိၣ်သၢဖျၢၣ်နာ်က့ KTLA အိၣ်က့ၤ, ဘၣ်ဆၣ်သနာ်က့လၢပကဘၣ်တဲသုခဲလၢာ်ခဲဆ့အလီၢ်တအိၣ်ဘၣ်. ဘၣ်ဆၣ်သနာ်က့ပှၤကညီလၢအတဲဝဲဒၣ်လၢ KTLA ကလီၤမၢ်တဒူၣ်န့ၣ် အတနၢ်ပၢၢ်ဘၣ် KTLA အိၣ်ပှဲၤဂၤလဲၣ် အသ့ၣ်ညါဝဲဒၣ်. အဃိသတးန့ၣ် မ့ၢ်ဟဲတဲလၢပမဲာ်သၣ်ချံဘျီ မ့ၢ်ဟဲတဲလၢပနၢ်ပူၤမ့ၢ်နၢ်ဟူလီၤန့ၣ် ပဘၣ်သးနံၤမး, အဘၣ်လဲၣ်, အတဘၣ်ဘၣ်ဒံးဧါ. သုးက့နွံန့ၣ် အဝဲထိ NCA ဝံၤလံ သုးက့နွံန့ၣ်, လၢတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်န့ၣ် ခဲခဲအံၤန့ၣ် ဘၣ်ဆၣ်န့ၣ် ကဲသိးတၢ်ဒုးတၢ်ယၤတကဲထီၣ်ဘၣ်န့ၣ်ခီဒီး အဝဲသ့ၣ်ဂုာ်ကျဲးစၢးတြီဝဲ ဘၣ်ဆၣ်နာ်က့အတြီအသုးမုၢ်ဒိၣ်တန့ၢ်ဘၣ်ဘျီဒီး ဘၣ်ကွၢ်က့ၤဝဲဒၣ်ယဲၢ်န့ၣ်လီၤ. ခဲခဲနာ်က့ KNLA သ့ၣ်ကခးဘျီကခးလီၤနထံၣ်ဧါအဃိန့ၣ် အအံၤလၢသုးက့လွံၢ်တကပၤနာ်က့န့ၣ် ဒဝဲၢ်ခံ တၢ်ဒုးကဲထီၣ်ကိးနံၤဒဲး ဝၣ်ကူၣ်ဖဲဖဲမးကတၢ်ဒုးကဲထီၣ်န့ၣ် မတၤဂၤခးလီၤ KTLA လၢ PDF လီၤ. နထံၣ်ဧါ. အဃိန့ၣ် ပကဘၣ်တဲ အဝဲသ့ၣ် KTLA တဟူးတဂ့ၤဘၣ်. KTLA ဟူးဂဲၤလံ ယဘၣ်ကၠီၤဝဲဖိ ပှၤပှၤ ဝဲပသ့ၣ်ညါတၢ်မ့ၢ်တၢ်တီလီၤ ပသးဟးဂီၤတန့ၢ်ဘၣ်နထံၣ်ဧါ. ဝဲပသ့ၣ်ညါတၢ်မ့ၢ်တၢ်တီလီၤ ပသးဟးဂီၤတန့ၢ်ဘၣ်. တၢ်သးဝဲတဒူၣ်အတဲနာ်က့ အဝဲလီၤနံၤလီၤ. ခဲကဝဲအတၢ်တလီၤမၢ် အတၢ်တလီၤပြံပြါဘၣ် လၢခံအတၢ်မ့ၢ်က့ၤပၢကဒါကီၢ်သူလ့ၤဒီတဘ့ၣ်ဒုး ဝဲတဒူၣ်န့ၣ်တဲဒၣ်အကလီၤမဲာ်ဆှးခါဃ့ ဝဲဒၣ်ပဆၢထီၣ်လၢတၢ်ကရၢကရိ ဝဲတဲလၢ KTLA ကဲမုၢ်န့ၣ် ဆၢထၢၣ်လၢ KTLA တၢ်ကရၢကရိ ဖိၣ်ဃဲမးနီၤ. အဝဲသ့ၣ်အီၤတပာ်သးလၢ KNU ဒီတကလုာ်ဆၢထၢၣ်ပၠးဝဲဒၣ်ဒံး အတၢ်မ့ၢ်တဝဲဒၣ်ဘၣ်န့ၣ် တၢ်သးဝဲ ပှၤညီလၢအတဲလီၤတၢ်လၢ KNU တကပၤန့ၣ်ဟီဒီး အတၢ်မဲာ်ဆှးတအိၣ်ဘၣ်ဝဲဒၣ်န့ၣ် အဝဲမၤသးဒ်သိးလၢအတပံတကၠီၣ်ဘၣ်တနီၤနီၤမး. အဝဲတယၢယွၤ အဝဲခိၣ်နူာ်ယီၤ တၢ်တနီၤမးအီၣ်ပဒိၣ်တၢ်မၤစၢၤလဲၤလဲၤလီၤဒီး ဒ်ဧါ. အဃိန့ၣ် ပှၤညီလၢမဲာ်ဆှးမ့ၢ်သ့န့ၣ် အီၣ်ပဒိၣ်တၢ်မၤစၢၤတဘူၣ်ဘၣ်. စံၣ်လီၤဒီးမၤတၢ်မၤ စံၣ်လီၤမၤတၢ်မၤ မၤတၢ်မၤလၢကစၢ်အီၣ်လၢကစၢ်လီၤ ဒ်ဧါ. အဃိန့ၣ် ဒီး အီၣ်ပဒိၣ်တၢ်မၤစၢၤန့ၣ် ကိးညါဒဲး လၢအနးန့ၣ် အီၣ်ပဒိၣ်တၢ်မၤစၢၤဒ်န့ၣ်အိၣ်ဒံး အဃိန့ၣ် မၤတဘၣ်ဘၣ်နီၤ ကမျၢၢ် စကဲမွဲဒီးဟဲတဲပၠးဘၣ်သုလၢတနံၤညါန့ၣ် လၢ KTLA ဘၣ်တၢ်တဲအီၤဖဲတဲအီၤနာ်က့န့ၣ် အတဟးဂီၤဘၣ်. ဒီးတမ့ၢ်လၢယလိၣ်ဘၣ်သုတၢ်ဆီၣ်ထွဲမၤစၢၤအဃိ ယဟဲတဲပၠးမ့ၢ် ခီဖျိလၢတၢ်မ့ၢ်တၢ်တီအဃိန့ၣ် ယတဲပၠး. ခဲခဲမုၢ်မဆါတနံၤ ပှၤဆီၣ်ထွဲ KTLA အိၣ်လၢ KTLA member ဖိလဲၣ်လီၤ. မ့ၢ်လၢကမျၢၢ်လၢဝဲဒၣ်န့ၣ်တအိၣ်ဘၣ်. ဒီးဘၣ်လၢပကဘၣ် scam ဝဲဒၣ်ပှၤ KTLA ကမျၢၢ်သ့ၣ်တဖၣ်အကျိၣ်အစ့နာ်က့န့ၣ် ဝဲဒၣ်ပှၤပတကဲ scammer ဘၣ်. ပတဃ့ဆူၣ်ပှၤညီဘၣ်. ပှၤသးမ့ၢ်တအိၣ်ဘၣ်န့ၣ် ပကလဲၤဟံးဝဲတၢ် ပကဟံးန့ၢ်ဆူၣ်ဝဲတၢ်သ့ၣ်တအိၣ်ဘၣ်. ဒီးပကမၤမၤဒီး ခးဖူ campaign ဘၣ်ဒီးဟးသူသုးခိၣ်သုးနၢ်မံၤ အတအိၣ်ဘၣ်. အဃိသတးန့ၣ် ပှၤကညီလၢမုၢ်မဆါတနံၤညါအံၤ သုတလိၣ်တဲလၢ KTLA ကဲ scammer ဘၣ်. ပှၤကညီလၢကဲ scammer လၢမုၢ်မဆါတနံၤညါအံၤ မ့ၢ်ပှၤဖဲလဲၣ်တဒူၣ်လဲၣ်န့ၣ် ပှၤကညီကိးဂၤဒဲးန့ၣ် ထံၣ်ဝဲဒၣ်လီၤ. ပတဲအီၤဒီး အတမ့ၢ်ဘၣ်မ့ၢ်န့ၣ် နဖျါကလီၤနံၤအီၤ ယဲ ဖုဖု ဖုဖုမူထူစ့ အဝဲသးပှၢ်လံန့ၣ် သ့ၣ်အဝဲ အိၣ်တသ့ဒံးဘၣ်တၢ်တဂၤန့ၣ်နာ်က့ မ့ၢ်လဲၤကၠိကၠိလဲၣ်န့ၣ် အဝဲပ့ၤပိာ်တပှၢ်ယံၤလီၤ. အဃိန့ၣ် ဒီပုၢ်ဝဲၢ်နီၤ, သုသူၣ်ဆံးသးတဆံးတက့ၢ်. တၢ်မၤလၢပမၤမုၢ်မဆါတနံၤသ့ၣ် ပမၤဆါပပှၤကလုာ်မ့ၢ်ဘၣ်, ပဆါအီၣ်ပပှၤကလုာ်တမ့ၢ်ဘၣ်, ပတမၤဟးဂီၤပပှၤကလုာ်အသူးအသ့ၣ်လၤကပီၤနီတမံၤမံၤဘၣ်, ပတလၢတပှဲၤဘၣ်, ပခးတၢ်နာ်က့ ပခးပတုာ်ခးပတုာ်လၢပတလၢတပှဲၤဘၣ်, ဘၣ်ဆၣ်သနာ်က့န့ၣ် တၢ်ဟူးတၢ်ဂဲၤန့ၣ်အိၣ်ထီဘိလီၤ. တၢ်ဖဲတၢ်မၤလၢပှၤမၤထီၣ်လံဘျီန့ၣ် ပှၤတမၤဘၣ်န့ၣ်တအိၣ်ဘၣ်. သုဘၣ်သ့ၣ်ညါန့ၣ် အ 3 နံၣ်အတီၢ်ပူၤဒီး ပှၤဂုာ်ကျဲးစၢးမၤယဲအံၤလီၤဒီး မ့ၢ်တလီၤဃံ မ့ၢ်တဘၣ်နီတမံၤမံၤဒီး မ့ၢ်ယၤ 3 နံၣ်ပှဲၤမးကလီၤဃံ sorry လီၤမး အတဘၣ်ဘၣ်မး သးကညီၤဘၣ်တဒူၣ်န့ၣ်ဒိၣ်မး. ပှၤတဒူၣ်န့ၣ် ယဟး အဝဲဒ့ၣ်တဲဆါ KTLA ဒီး ယဒိၣ်တၢ်ဒ့ၣ်ဂ့ၤဒီး အဝဲသ့ၣ်ဒ့ၣ်တဲဆါ KTLA ယဒိၣ်တၢ်ဒ့ၣ်ဂ့ၤဒီး ယမၤတဘၣ်နီတကၠိၢ်လၢၤဘၣ်. အဒီးယနံၤအါတလိၤမးနီၤ. အဃိန့ၣ် နၤလၢက့ၤကိးဂၤဒဲး ယွၤဆိၣ်ဂ့ၤနသု ဒီးဟံၣ်ဖိဃီဖိကိးဂၤဒဲးနီၤ.